စီၤလၢနမါ, ကကျဲးစၢးမၤယဲသပှၢ်, ကဆှၢက့ၤဝဲဒၣ် တၢ်သးမုာ်အါမး ဆူပၢ်ယွၤ. တၢ်ဘျုးဒိၣ်မးန့ၣ်လီၤ. ယကဖးထီၣ်ဝဲဒၣ်လံာ်စီဆှံလွံၢ်တီၤ, ဒ်မိၢ်သရၣ်မုၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါဃုထၢပာ်ဝဲအသိး, ဖျါဝဲဒၣ်ဖဲလံာ်ခံစီၤပၤအဆၢဒိၣ် 4, ခံစီၤပၤအဆၢဒိၣ် 4 အဆၢဖိ 24, ခံစီၤပၤအဆၢဒိၣ် 4 အဆၢဖိ 24, ဒီးဂီၤကၢ်ကသ့ၣ်ယီၤ, ဒီးစံးဘၣ်အခ့အပှၤ, နီၢ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၢ်တၢ်တဂ့ၤ. ခံတီၤတတီၤ ဖျါဝဲဒၣ်ဖဲလံာ်မၤတၢ်အဆၢဒိၣ် 20 အဆၢဖိ 24, လံာ်မၤတၢ်အဆၢဒိၣ် 20 အဆၢဖိ 24, ဘၣ်ဆၣ်ဒီးယတပာ်ဘၣ်တၢ်န့ၣ်တဖၣ်လၢတၢ်နီတမံၤဘၣ်, ဒီးယတပာ်ဘၣ်ယသးသမူလၢတၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဒၣ်ယဲ, ဒ်သိးယကမၤဝ့ၤယတၢ်ဃ့ၢ်အိၣ်ဒီးတၢ်သးခု, ဒီးတၢ်အခ့အပှၤအတၢ်မၤလၢယဒိးန့ၢ်လၢကစၢ်ယ့ၣ်ၡူးခရံာ်, လၢယကအုၣ်ယသးလီၤတံၢ်လီၤဆဲးလၢယွၤအဘျုးအဖှိၣ်အတၢ်သးခုအကစီၣ်န့ၣ်အဂ့ၢ်လီၤ. သၢတီၤတတီၤ ဖျါဝဲဒၣ်ဖဲလံာ်ခံကရံၣ်သူးအဆၢဒိၣ် 6 အဆၢဖိ 9, လံာ်ခံကရံၣ်သူးအဆၢဒိၣ် 6 အဆၢဖိ 9, ဒ်ပှၤလၢပှၤဂၤတသ့ၣ်ညါဘၣ်အီၤအသိး, ဘၣ်ဆၣ်ဒီးမ့ၢ်ပှၤလၢတၢ်သ့ၣ်ညါထံအီၤ, ဒ်ပှၤဘၣ်သံအသိး, ဒီးကွၢ်ကွၢ်, ပမူလီၤ, ဒ်ပှၤလၢအဘၣ်တၢ်သိၣ်ဃီၣ်အီၤအသိး, ဘၣ်ဆၣ်ဒီးတၢ်တမၤသံဘၣ်အီၤဘၣ်. လွံၢ်တီၤတတီၤ ဖျါဝဲဒၣ်ဖဲ ဖံလံးပံးအဆၢဒိၣ် 2 အဆၢဖိ 12, ဖံလံးပံးအဆၢဒိၣ် 2 အဆၢဖိ 12, မ်ဒ်န့ၣ်ဒီး ယပှၤသးဘိသ့ၣ်ဧၢ, ဒ်သုစူၢ်တၢ်တဘိယူၢ်ဃီ တမ့ၢ်ဘၣ်ထဲလၢယမဲာ်ညါဧိၤဘၣ်, မ့ၢ်လၢယလီၤဖးဒီးသုခဲကနံၣ်အံၤ အါတက့ၢ်သတးဒီး မၤသုတၢ်အုၣ်က့ၤခီၣ်က့ၤဒၣ်သုဝဲလၢတၢ်ပျံၤဒီးတၢ်ကနိးတက့ၢ်. တနံၤညါအံၤန့ၣ်နီၤ ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါန့ၣ်နီၤ မ့ၢ်ဝဲဒၣ်ပမိၢ်သရၣ်မုၣ်ဒိၣ် ဒီကထၢၣ်ထူထူ, ဒီးခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢအဝဲစုပူၤန့ၣ်လီၤ. ဒ်ဆိန့ၣ်နီၤ ဆၢဂ့ၤဆၢဝါဘၣ်က့ၤဝဲဒၣ် ပဖုသၣ်ဖၠူၣ်အဖိအလံၤကိးဂၤဒဲး လၢဟဲဘါသကိးတၢ်မ့ၢ်ဂ့ၤ, လၢအဘါသကိးတၢ်ဒီးပှၤလၢဆဲးကျိးန့ၣ်ထီၣ်မ့ၢ်ဂ့ၤ ကိးဂၤဒဲး, ယွၤအတၢ်ဆိၣ်ဂ့ၤဆိၣ်ဝါကဘၣ်လၢ်ဝဲဒၣ်သ့ၣ်တဖၣ်, ဖုသၣ်ဖၠူၣ်အသးခံစး, ဖုသၣ်ဖၠူၣ်အသးလၢမၤတၢ်သးခုကစီၣ်ကထိၣ်ဟူးထိၣ်ဂဲၤထီၣ်က့ၤပှၤန့ၣ်, ယွၤတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. တၢ်ဆၢကတီၢ်ဒုးလဲၤပဆ့ၣ်နီၤဒီနၣ်ရံၣ်ညါအံၤဘၣ်နီၤ, ဒီးယစံးဘျုးကစၢ်ယွၤလီၤလၢ ယဲယကဆှီၣ်ယံၤအီၤလၢယတဲဒီးဆှီၣ်, ပတၢ်သးဝံၣ်အီၤစ့ၢ်မးန့ၣ် ခွ့ဆၢဟ့ၣ်လီၤဝဲ အဆၢ 10 ညါလၢပသးဝံၣ်အကီဆၢဒဲးအီၤလီၤနီၤ. အဝဲဒုးမ့ၢ်အနံၣ် 50 Jubilee ဘၣ်ဆၣ် အခဲအံၤအိၣ်လံအနံၣ် 198 နံၣ်လံနီၤ, မ့ၢ်ဒၣ်တၢ်ဆိၣ်ဂ့ၤလၢကစၢ်ယွၤဆှၢခီဖျိပှၤအဃိဒီး ပစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်န့ၣ်လီၤ. ယနီၢ်ကစၢ်ဒၣ်ယဲ ယအိၣ်ဘှံးလၢကၠိအဃိန့ၣ်ဒီး ဖဲမငါယဆှၢတၢ်ဘါဒီးယတဲလၢ ယဆိကမိၣ်လၢပတန့ၢ်ခွဲးန့ၢ်ယၤလၢၤဘၣ်ဘၣ်နီၤ. ဘၣ်မနုၤလဲၣ်န့ၣ် အါတက့ၢ်ပှၤအိၣ်ဘှံးလၢကၠိန့ၣ် ပှၤတဆှၢတၢ်ဘါလၢၤဘၣ်. အဃိသတးဒီး ယဆိကမိၣ်လၢ ယနှုတ်ဆက်တ့ၢ်ကမျၢၢ်ဝံၤလံ ဘၣ်ဆၣ်သနာ်က့ဒီး တနံၤညါအံၤန့ၣ်န့ၣ် ပ chaplain မ့ၢ် အဝဲဒၣ် တဲလီၤယၤလၢအမိၢ်ကဘၣ်ဆှၢတၢ်ဘါလၢ အဝဲအံၤဝဲအံၤ, ဒီးယတဲလၢအနံၤသီဝဲန့ၣ် ယတချုးဘၣ်, ဒီးပှၤလၢအအိၣ်ဘှံးလၢကၠိန့ၣ် တဆှၢဘၣ်တၢ်ဘါလၢတမ့ၢ်, ဒီးအဝဲတဲဒၣ်လၢတမ့ၢ်ဘၣ်ဒီး တနံၤညါအံၤန့ၣ် ပသးကိးက့ၤဒီး ပှၤလၢအအိၣ်ဘှံးလၢကၠိနာ်က့ ကဘၣ်ဆှၢဘၣ်တၢ်ဘါ အဝဲတဲအသိးန့ၣ်, အမ့ၢ်စ့ၢ်န့ၣ် date လၢနဟ့ၣ်ယၤန့ၣ်လီၤ ယတချုးဘၣ်လီၤ. မ့ၢ်စ့ၢ်အမိၢ်သးကဆံးန့ၢ် date မနုၤလဲၣ်ဒီး ယတဲယကဆံးန့ၢ်လါမ့ၤ 17 သီလီၤ. ဒီးယသးညီန့ၣ် ကမ့ၢ်ဖုသၣ်ဖၠူၣ်အမုၢ်နံၤအီၤလီၤဘၣ်နီၤ. အဃိန့ၣ်ဒီး ယကအိၣ်ဒၣ်ဖဲအံၤလီၤဒီး ယတဟးဆူတၢ်လီၢ်အယံၤဘၣ်ဘၣ်. ဒီးယ date ဝဲန့ၣ် ယဟံးန့ၢ်ဃာ်လီၤ. ဒီးလၢခံအီၤန့ၣ် ခွ့ဆၢၣ်ဆဲးလီၤ phone အမိၢ်ဒီး နကလဲၤဆူလဲၣ် ဖုသၣ်ဖၠူၣ်အမုၢ်နံၤ ပဘၣ်ဆှၢနၤဆူလဲၣ် နသးအိၣ်လဲၤဆူလဲၣ်ဘၣ်နီၤ. အဝဲသ့ၣ်သံကွၢ်ဝဲဒီး တမ့ၢ်ဧိၤဒီး ယကအိၣ်ဒၣ်လၢ KBTS လီၤလီၤ. ဒီးမ့ၢ်စ့ၢ်ပကဆှၢနၤဆူ KBTS ဒ်သိးခၢၣ်စးအသိးလီၤ. အဃိန့ၣ်ဒီး ယဘၣ်တၢ်ဆှၢယၤမ့ၢ်ဂ့ၤ, ယဘၣ်တၢ်ပာ်လီၤယၤမ့ၢ်ဂ့ၤ, အဝဲမ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤအဃိဒီး ယစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးဖုသၣ်ဖၠူၣ်အမုၢ်နံၤအဃိန့ၣ်န့ၣ် ခွံၡၢၣ်အီၤန့ၣ် ဟ့ၣ်လီၤပှၤလံာ်ဘၣ်, ဟ့ၣ်လီၤပှၤလံာ်ဒီးဟ့ၣ်လီၤပှၤတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အါမးလီၤ. ဒီးအဝဲသ့ၣ်ကွဲးစ့ၢ်ကီးဝဲဒၣ်တၢ်ကစီၣ်ဖဲအံၤစ့ၢ်ကီးန့ၣ်လီၤ. အဃိန့ၣ်ဒီး ယဆိကမိၣ်ဘၣ် တၢ်ဆၢကတီၢ်လဲၤမနုၤညါလံ ဘၣ်ဆၣ်သနာ်က့ဒီး ယကတဲက့ၤဒၣ်တဘီတဘီတဘီဖိလီၤဘၣ်နီၤ. ပှၤကညီဘျၢထံခွံၡၢၣ်တၢ်သးခုကစီၣ် mission ဝဲၤကျိၤ အဝဲသ့ၣ်ပာ်ဖျါထီၣ်ဝဲဒၣ် ဒီးပပှၤနဲၣ်တၢ်န့ၣ်မ့ၢ်ဝဲဒၣ်ပသရၣ်ဒိၣ် Edward ဘၣ်နီၤ. ဒီးအဝဲစံးဘျုးက့ၤဝဲဒၣ်ကိးဂၤဒဲး လၢပမၤသကိးတၢ် လၢပခွံၡၢၣ်တၢ်သးခုကစီၣ်တၢ်ဖံးတၢ်မၤ ဒီးပအိၣ်ဒီးဝဲၤလီၢ်ပှၤမၤသကိးတၢ်ခဲလၢာ်န့ၣ်ဃုဂၤ, ဒီးကမံးတံာ်ဆးအိၣ်ဝဲဒၣ်လွံၢ်ဖု, ဒီးဒ်အသိးန့ၣ် ဖုသၣ်ဖၠူၣ်အမုၢ်နံၤအတၢ်ရဲၣ်တၢ်ကျဲၤစ့ၢ်ကီးန့ၣ်ဒီး ပသရၣ်သမါသ့ၣ်တဖၣ် ပရၤလီၤပသးလၢကီၢ်ပယီၤဒီတဘ့ၣ်ညါ, ဒီးတနံၤဘၣ်တနံၤန့ၣ် တၢ်မၤဘူၣ်သ့ၣ်တဖၣ်န့ၣ် အါထီၣ်ဝဲ, အဝဲမ့ၢ်ဒၣ်လၢသုဝဲဒၣ် ပပှၤကညီဘျၢထံခွံၡၢၣ်ဖိလံၤသ့ၣ်တဖၣ် ပတၢ်မၤသကိးအဃိန့ၣ်လီၤ. တနံၤညါအံၤန့ၣ် ဖဲတနံၤစံးတၢ်န့ၣ် 2025 န့ၣ် ပမၤန့ၢ်ဝဲဒၣ်တၢ်မၤဘူၣ်ခဲလၢာ် 1538 ကလီၢ်လွံၢ်ကလး တကထိဘးတီတီန့ၣ်လီၤ. အဝဲပစံးဘျုးက့ၤသုကိးဂၤဒဲးဒိၣ်မး လၢသုတၢ်မၤသကိးတၢ်လီၤ. ဒီးအဝဲအံၤန့ၣ် ပအိၣ်စ့ၢ်ကီးဒီးတၢ်သးခုကစီၣ်အနွံ, ပအိၣ်စ့ၢ်ကီးဒီး ခွံၡၢၣ်ပအိၣ်စ့ၢ်ကီးဒီးတၢ်မူထီၣ်ဂဲၤထီၣ်အ campaign, ဒီးပအိၣ်စ့ၢ်ကီးဒီးတၢ်မၢဖိတၢ်မၤလိန့ၣ် ကိးနံၤဒဲးလီၤ. တၢ်မၢဖိလၢအလဲၤလီၤလၢ mission field သ့ၣ်တဖၣ်န့ၣ် အဝဲသ့ၣ် တၢ်မၤလိအိၣ်ဝဲ, ဒီးဒ်အသိးန့ၣ် တၢ်ထုကဖၣ်ပှၤဒူပှၤဃိသ့ၣ်တဖၣ် အတၢ်ထံၣ်လိာ်သး တၢ်ရဲၣ်တၢ်ကျဲၤအံၤစ့ၢ်ကီးအိၣ်ဝဲ, ဒီးဒ်အသိးန့ၣ် ပမၤတၢ်သးခုကစီၣ်ဆူပှၤကလုာ်ဂၤ ဆူဒ်သိး ဖဲအံၤဒုးပပာ်ဖျါထီၣ်ဖဲအံၤန့ၣ် အိၣ်ဝဲဒၣ် မြို ဒီးနၤကဘၣ်နီၤ. အဝဲအံၤစ့ၢ်ကီးန့ၣ် ပမၤဒ်တၢ်သးခုကစီၣ်ဆူပှၤကလုာ်ဂၤ, ဒီးဒ်အသိးန့ၣ် ပဆီၣ်ထွဲမၤစၢၤစ့ၢ်ကီးတၢ်မၢလီၢ်, တၢ်မၢလီၢ်လၢပဝဲပခွံၡၢၣ်ဒီတခါညါဒီးတၢ်အိၣ်ဖှိၣ်သ့ၣ်တဖၣ်ကီၢ်သ့ၣ်တဖၣ်န့ၣ် အိၣ်ဝဲဒၣ်ခဲလၢာ် အလီၢ် 900 ဘျဲၣ်ဘၣ်နီၤ, အလီၢ် 900 ဘျဲၣ် ဘၣ်ဆၣ်သနာ်က့ဒီး ပခွံၡၢၣ် ပကတဲလၢသရၣ်သမါ တၢ်သးခုကစီၣ်ဝဲၤကျိၤဘၣ်နီၤ, ပမၤသကိး ပဆီၣ်ထွဲသကိး အဝဲန့ၣ်ဒုးအိၣ်ဒၣ်အဖု 20 လီၤဘၣ်နီၤ. ဘၣ်ဆၣ်ပခွံၡၢၣ်ဒီတဖုညါကီၢ်သ့ၣ်တဖၣ်အဖီလာ်န့ၣ် ပသာသနာကွင်းန့ၣ်အိၣ်ဝဲဒၣ်အခါ 900 န့ၣ်လီၤ. ဒီးပအိၣ်စ့ၢ်ကီးဒီးတၢ်သးခုကစီၣ်ဆူတၢ်ဆါဟံၣ်ဘၣ်နီၤ, ပှၤလၢအဘၣ်ဆူးဘၣ်ဆါသ့ၣ်တဖၣ် လဲၤလၢမံၤသ့ၣ်န့ၣ် ပကတဲလၢပယီၤကျိာ်နီၤ ပဘၣ်ဆၢ, ဒီးဒ်အသိးန့ၣ် တၢ်သးခုကစီၣ်ဆူစဲးဖီကဟၣ်တၢ်မၤလီၢ်ဘၣ်နီၤ, ပကတဲလၢ migrant workers န့ၣ် အဝဲသ့ၣ်ဟဲထီၣ်ဆူဝ့ၢ်တကူၣ်, ဒီးပှၤသ့ၣ်တဖၣ်အံၤစ့ၢ်ကီးလိၣ်စ့ၢ်ကီး ပကဘၣ် care အီၤ, အဝဲအံၤန့ၣ်မ့ၢ်စ့ၢ်ကီးတၢ်သးခုကစီၣ်အဃိန့ၣ်ဒီး အဝဲပအိၣ်စ့ၢ်ကီးဒီးတၢ်သးခုကစီၣ်အတၢ်မၤဝဲအံၤ, ဒီးဒ်အသိးန့ၣ် ခူဒိၣ်ဝ့ၢ်ဃၢၤတၢ်သးခုကစီၣ်အတၢ်မၤလိစ့ၢ်ကီးန့ၣ် အဝဲပအိၣ်စ့ၢ်ကီးဒီးတၢ်မၤလိ, ဒီးဒ်အသိးန့ၣ် တၢ်မၤလိလံာ်စီဆှံခီဖျိတၢ်ကွဲးအီၤနီၤ correspondence အီၤ အဝဲန့ၣ်န့ၣ် ပှၤမၤလိအါကညါ, မငါကန့ၣ်န့ၣ် အိၣ်ဝဲဒၣ်အဂၤ 220 လၢ 2024 ခါဘၣ်, ဒီး 2025 ဝဲအံၤန့ၣ်န့ၣ် ခဲလၢာ် ပာ်ဖှိၣ်န့ၣ် ကအိၣ်ဝဲဒၣ် 153 ဂၤအီၤနီၤ, ပှၤမၤလိလံာ်စီဆှံလၢ ပကတဲလၢခီဖျိတၢ်ကွဲးန့ၣ်ဘၣ်နီၤ, အဝဲစ့ၢ်ကီးမၤတၢ်သးခုကစီၣ်အတၢ်မၤတခါလၢပမၤအီၤလီၤ. ဒီးပအိၣ်စ့ၢ်ကီးတၢ်မၢလီၢ်, တၢ်မၢလီၢ်အိၣ်ဝဲဒၣ်ဃိးတီၤ, ဒီးဒ်သိးန့ၣ် ပမၤသကိးစ့ၢ်ကီးတၢ်ဒီးပှၤကညီဘျၢထံခွ့ၡၢၣ် sorry ပမၤသကိးစ့ၢ်ကီးဒီးကီၢ်ပယီၤဘျၢထံခွ့ၡၢၣ်စ့ၢ်ကီးန့ၣ်လီၤ. အဝဲဒၣ်မ့ၢ်တၢ်ဖံးတၢ်မၤလၢယတဲဖျါထီၣ်ဒၣ်အခိၣ်တီဖိသ့ၣ်တဖၣ်လီၤ. တၢ်မၤလၢပမၤအီၤ detail န့ၣ် ဘၣ်တၢ်ပာ်ဖျါထီၣ်စ့ၢ်ကီးအီၤ, အဃိဒီးတနံၤညါအံၤန့ၣ် ပဒုးသ့ၣ်ညါလီၤသကိးက့ၤပသးဘၣ်နီၤ, လၢတၢ်ဆၢကတီၢ်ဒုးတအိၣ်ကဲၣ်ဆိးဘၣ်အဃိန့ၣ်လီၤ. အဃိဒီးဖဲအံၤန့ၣ် ပပှၤနဲၣ်တၢ် ဒီးပပှၤလၢပှၤပၢၤလီၢ်ဆ့ၣ်နီၤ အဝဲသ့ၣ်တဖၣ် တဲဝဲဒၣ် စံးဘျုးဘၣ်ကစၢ်ယွၤလၢအဆှၢပှၤ ဒီးလဲၤဃုာ်တၢ်ဒီးပှၤအဃိ, ပမၤဝံၤဘၣ် ဝဲၤကျိၤတၢ်ဖံးတၢ်မၤဂ့ၤဂ့ၤဘၣ်ဘၣ် တသ့ဖဲအသ့န့ၣ်လီၤ. စံးဘျုးဘၣ်ခိၣ်နၢ်သ့ၣ်တဖၣ်လၢအတၢ်ဟ့ၣ်ကူၣ်နဲၣ်ကျဲ ဝဲၤကျိၤကမံးတံာ်တဖၣ်လၢအတၢ်မၤသကိးဒီးဝဲၤကျိၤအံၤလီၤ. မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢခိၣ်နၢ်ဒီးပှၤမၤသကိးတၢ်ခဲလၢာ်အလိၤ, ကလီၤဘၣ်စ့ၢ်ကီးလၢပှၤကညီဘျၢထံခွ့ၡၢၣ်ဖိလံၤခဲလၢာ်အလိၤန့ၣ်တက့ၢ်. မ့ၢ်ပတၢ်ဆၢဂ့ၤဆၢဝါထုကဖၣ်န့ၣ်လီၤ. ဆၢထီၣ်ပှဲၤဒီးတၢ်ယူးယီၣ် Edward ပှၤနဲၣ်တၢ် ဒီး Victor မၤမၤ ပှၤပၢၤလီၢ်ဆ့ၣ်နီၤန့ၣ်လီၤ. အဝဲမ့ၢ်ဒၣ် တၢ်တဲဖျါထီၣ်က့ၤ ပှၤကညီဘျၢထံခွ့ၡၢၣ်ဖိလံၤသ့ၣ်တဖၣ် လၢပတၢ်သးခုကစီၣ်အတၢ်မၤ တၢ်သးခုကစီၣ် ဒီး mission ဝဲၤကျိၤအတၢ်ဖံးတၢ်မၤအဂ့ၢ်န့ၣ်လီၤ. ဒီးလၢတၢ်ကစီၣ်အဂီၢ်တခီန့ၣ်န့ၣ် အဝဲသ့ၣ်ပာ်လီၤဝဲဒၣ် တၢ်ခိၣ်တီန့ၣ်မ့ၢ်ဝဲဒၣ် ထိၣ်ဟူးထိၣ်ဂဲၤတၢ်သးခုကစီၣ်, ထိၣ်ဟူးထိၣ်ဂဲၤတၢ်သးခုကစီၣ် တနံၤန့ၣ် ပှၤကညီဘျၢထံ Christian ပဖုသးပူၤ တၢ်တိာ်ထူဒ်မၢကအံၤတဲအသိး မ့ၢ်ဝဲဒၣ် ထိၣ်ဟူးထိၣ်ဂဲၤတၢ်သးခုကစီၣ်အဃိန့ၣ်ဒီး ပကဆိကမိၣ်သကိး လၢတၢ်သးခုကစီၣ်ကမူဝဲ ဒီးဒိၣ်ထီၣ်ထီထီၣ်ဝဲ, ဒီးပှၤကလုာ်ခဲလၢာ်ကကဲထီၣ်ဝဲဒၣ်ခရံာ်အပျဲၢ်အဘီၣ်အဂီၢ်န့ၣ်, ကစၢ်ခရံာ်ကိးနၤဒီးယၤ ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲး လၢတၢ်သးခုကစီၣ်န့ၣ်လီၤ. ဖဲန့ၣ်လီၤဒီးပှၤကွဲးဃာ်နီၤ ခရံာ်တၢ်ကိးလၢဟီၣ်ခိၣ်ဒီဘ့ၣ် တၢ်သးခုကစီၣ်အဂီၢ်, အခီပညီန့ၣ် ဝဲပိာ်လၢ seminary အဒီခိၣ်ဝဲန့ၣ် ပ motto န့ၣ် အဝဲအံၤလီၤ. ပကမၤတၢ်သးခုကစီၣ်လီၤ. တုၤပစံးလၢတၢ်သးခုကစီၣ်န့ၣ် ပကဆိကမိၣ်လၢ ပှၤစိာ်တၢ်သးခုကစီၣ်မး အဝဲဒၣ်ကဘၣ် အခီပညီန့ၣ် ပှၤလၢအမၤတၢ်သးခုကစီၣ်န့ၣ် ကဘၣ်မ့ၢ်ပှၤလၢအခီပညီအစိာ်တၢ်သးခုကစီၣ် ဒ်ပှၤဖျိထီၣ်လံာ်စီဆှံကၠိ, ပှၤမၤယွၤအတၢ်မၤလၢာ်ဆၢလၢာ်ကဒီးနီၤ, ပှၤလၢအတမၤပဒိၣ်အတၢ်မၤဘၣ်, ပှၤလၢအတမၤတၢ်ကူၣ်တၢ်ကၤမုၢ်ကျိၤဝဲၤကွာ်အတၢ်မၤဘၣ်, ပှၤသ့ၣ်တဖၣ်အံၤမးန့ၣ် မ့ၢ်ပှၤစိာ်တၢ်သးခုကစီၣ်လီၤန့ၣ် ဘၣ်တဘၣ်ပကဆိကမိၣ်ဒ်န့ၣ်ဘၣ်နီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်ကိးပှၤလၢအစူၢ်က့ၤနာ်က့ၤအီၤ, ကစၢ်ခရံာ်ကိးအပျဲၢ်အဘီၣ်ကိးဂၤဒဲး လၢကမၤတၢ်သးခုကစီၣ် ကလဲၤဒီးဒုးကဲထီၣ်ပှၤကလုာ်တဖၣ်လၢအပျဲၢ်အဘီၣ်န့ၣ်လီၤ. တုၤပကဲထီၣ်ပှၤခရံာ်ဖိလံန့ၣ်န့ၣ် အဝဲပကဘၣ်မ့ၢ်ပှၤလၢအထိၣ်ဟူးထိၣ်ဂဲၤထီၣ်တၢ်သးခုကစီၣ်, ဒီးမၤတၢ်သးခုကစီၣ်အတၢ်မၤ လၢကျဲလၢပမၤသ့ ဒ်တၢ်လၢ်အိၣ်ဒီးပှၤအသိးန့ၣ်လီၤ. ဖုသးပူၤအဂ့ၢ်န့ၣ် ပသ့ၣ်ညါနၢ်ဟူဘၣ်ထီဘိလီၤ. ပနၢ်ဟူတ့ၢ် ပမၢကလၢတၢ်ထုကဖၣ်ညါပူၤအီၤလီၤ. ပနၢ်ဟူလၢ ပပၢ်ကၠိခိၣ်ဒိၣ်စၢၤတဲဝဲအီၤလီၤ. အဝဲမ့ၢ်ပှၤလၢအမၢညါနီၤ, အဝဲန့ၣ်မၤသံမၤဝီတၢ် ဂူာ်တၢ်ဝးတၢ် တမျိးတမျာ် တမျိးတမျာ်လၢ်နီၤ, ဒီးဖျါလၢတကူၣ်သ့သးဆးအီၤနီၤ, အဝဲမ့ၢ်ပှၤလၢအရၢအစၢၤတဂၤလီၤ. ဘၣ်ဆၣ်သနာ်က့န့ၣ်န့ၣ် ဖဲအဝဲအသးလဲလိာ်က့ၤဝံၤန့ၣ် အဝဲလၢထီၣ်ပှဲၤထီၣ်ဒီးသးစီဆှံအစိကမီၤ လၢအထိၣ်ဟူးထိၣ်ဂဲၤထီၣ်အီၤ လၢအဝဲဒၣ်ကမၤတၢ်သးခုကစီၣ်အတၢ်မၤနီၤ, ဒီးပသ့ၣ်ညါလၢအဝဲမၤတ့ၢ်ဝဲဒၣ် အဃိန့ၣ် တနံၤညါအံၤန့ၣ် ပဖုတဂၤအံၤန့ၣ် ပသးပ့ၤနီၣ်အီၤတသ့ဘၣ်လီၤ. အဝဲဒၣ်ဒိးဘျၢထံလၢတဝဲၢ်နီၤ, ဘၣ်တၢ်သ့ၣ်ညါဒ်န့ၣ် လၢလါမ့ၤ 16 သီ လၢ 1828 နံၣ် အပူၤကွံာ်အနံၣ် 198 နံၣ်နီၤ, ကပှဲၤဒီးအနံၣ် 200 ခဲက 28 ခဲန့ၣ် ကပှဲၤဒီးအနံၣ် 200 လီၤ. စးထီၣ်လၢအဝဲဒိးဘျၢထံဝံၤအသးလဲလိာ်ဝံၤန့ၣ် အဝဲလဲၤဝဲဆူကစၢၢ်ကျိလၢတဝဲၢ် မုၢ်ထီၣ်တခီဒဲး, ဒီးလဲၤဝဲဆူယူရပၤ, sorry, ယူတရၤဘၣ်နီၤ, ဆူန့ၣ်ခီတုၤအီၤလီၤ ယူရပၤတမ့ၢ် ယူတရၤ, ဒီးအဝဲလဲၤဝဲဆူမီၣ်လမၠဲၣ် ဒီးဝ့ၢ်တကူၣ်အီၤဟဲဝဲအီၤလီၤ တလး မီၣ်ဘံၣ်သၣ်ဒွဲ ရခၢၣ်ကီၢ်ရၢန့ၣ် အဝဲလဲၤဝဲနီၤ, လဲၤဝဲဒီးစိာ်တၢ်သးခုကစီၣ် တဲဘၣ်ဝဲဒၣ်တၢ်အုၣ်က့ၤခီၣ်က့ၤလၢအဝဲမၤန့ၢ်ဝဲ ကစၢ်ခရံာ်လဲလိာ်က့ၤအီၤဒ်လဲၣ်, ကစၢ်ယွၤအဘျုးအဖှိၣ်လၢအဖီခိၣ်ဒ်လဲၣ်န့ၣ် အဝဲတဲထီၣ်ယိယိဖိလီၤ တမ့ၢ်လၢပှၤမၤလိဘၣ်တၢ်အီၤနီၤ. စးထီၣ်ဖဲန့ၣ်န့ၣ် အဝဲန့ၣ်ပသ့ၣ်ညါလၢ ခီဖျိလၢဖုအံၤအဃိန့ၣ်န့ၣ် ပပှၤကလုာ်ပှၤကညီလၢညါဘၣ်နီၤ, လၢ ခီပညီ ပမ့မ့ၢ်ပှၤအီၣ်ဘှၣ်, ပမ့မ့ၢ်ပဘါသ့ၣ်အိၣ်ဝၣ်အိၣ် ကစၢၢ်ကလိထံကျိထံကွာ်, ဒီးပဘါနးအိၣ်ဖှံၣ်အိၣ်သ့ၣ်တဖၣ်နာ်သက့န့ၣ်န့ၣ် ပပှၤကလုာ်အါဒံအါဂၤန့ၣ် ကဲထီၣ်က့ၤဝဲဒၣ်ဘျၢထံခရံာ်ဖိ, ဒီးပပှၤကလုာ်လၢအစူၢ်က့ၤနာ်က့ၤ တၢ် ပခိၣ်ပနၢ်တနီၤဘၣ်နီၤ, စးထီၣ်လၢဖုသးပူၤဝံၤဒီး လၢခံတဆီတဆီန့ၣ်န့ၣ် ပထံၣ်ဘၣ်လၢ ပပှၤကညီ ပပှၤကလုာ်ခိၣ်နၢ်သ့ၣ်တဖၣ်လၢတၢ်ဘူၣ်တၢ်ဘါတကပၤ လၢသူၣ်ဂ့ၢ်သးကျိၤတကပၤန့ၣ်န့ၣ် အဝဲသ့ၣ်လဲၤဆူ ဆီကီၢ် ကခ့ၣ်ကီၢ် နၤခါကီၢ် လါဟူကီၢ် ဝါကီၢ် လၢပယီၤတလၢၢ်ရၢ ယိၤတရၢအကျါ, ဒီးပထံၣ်ဘၣ်လၢအဝဲသ့ၣ်စိာ်တၢ်သးခုကစီၣ်, ဒီးအဝဲဒၣ်ပှၤကညီသ့ၣ်တဖၣ်အံၤန့ၣ်န့ၣ် ပဘၣ်တၢ်ကိးပှၤလၢဖူဝဲၢ်ကိာ်, ဖူဝဲၢ်ကိာ်လၢလဲၤစိာ်တၢ်သးခုကစီၣ် ဆူကလုာ်ဒူၣ်သ့ၣ်တဖၣ်အအိၣ်န့ၣ်လီၤ. ယဆီသရၣ်လၢ MIT အဝဲဒၣ် တဲဝဲဒၣ် သုဝဲပှၤကညီသ့ၣ်တဖၣ်န့ၣ် သုဟဲစိာ်တၢ်သးခုကစီၣ်ဆူပအိၣ်ဒဲးနီၤ, အဝဲတဲဝဲထီဘိလီၤ ပတသးပ့ၤနီၣ်သု ပစံးဘျုးသုန့ၣ် အဝဲတဲဝဲဒ်န့ၣ်. ဒီးတနံၤညါအံၤန့ၣ် ကလုာ်ဒူၣ်သ့ၣ်တဖၣ် ပထံၣ်ဘၣ်လၢ ပတဲလၢမၢက ကလုာ်ဒူၣ်ဖိသ့ၣ်တဖၣ်န့ၣ် အဝဲသ့ၣ်ဂဲၤပျုၢ်ဂဲၤဆှးထိၣ်ဂဲၤထီၣ်အသးလၢတၢ်သးခုကစီၣ်ဒိၣ်ဒိၣ်အါအါအသိးန့ၣ် ပဝဲဒၣ်လၢပမ့ၢ်ဖူဝဲၢ်ကိာ် လၢပမၤတ့ၢ်လံတၢ်သးခုကစီၣ်ဆူအဝဲသ့ၣ်တဖၣ်အအိၣ်န့ၣ် ပတကြၢးထိၣ်ဂဲၤထီၣ်ပသးဒီး မၤတၢ်သးခုကစီၣ်ဒိၣ်န့ၢ်အါန့ၢ်အလီၢ်ဘၣ်န့ၣ် တနံၤညါအံၤ ပတၢ်တိာ်ထူတၢ်ပှၤလီၤ. တနံၤညါအံၤ ပတၢ်တိာ်ထူကတိၤတၢ်ဒီးပှၤလီၤ. ပကဘၣ်ထိၣ်ဂဲၤထီၣ်က့ၤပသးလၢတၢ်သးခုကစီၣ်, ထိၣ်ဂဲၤ, ထိၣ်ဟူးထိၣ်ဂဲၤသးလၢတၢ်သးခုကစီၣ်အဂီၢ်န့ၣ်လီၤ. မုၢ်ဆါတနံၤအံၤန့ၣ် ပဘၣ်တၢ်စံးကတိၤပှၤနီၤ, ပဘၣ်တၢ်ပဲာ်ဖးနီၤဖးဝဲ, ပကတဲလၢ ပဘၣ်တၢ်ဝ့ၤဖန်ဝဲဘၣ်နီၤ, criticize ဝဲ လၢထံခရံာ်ဖိသ့ၣ်တဖၣ်န့ၣ် အိၣ်မံခ့မံသပ့ၤလီၤ, အိၣ်လီၤဆူၣ်လီၤစဲလီၤ, တဟူးတဂဲၤ, တမၤတၢ်သးခုကစီၣ်အတၢ်မၤဘၣ်နီၤ, အသးတဆူၣ်အသးတဂဲၤဘၣ်နီၤ, အသးအသဟီၣ်သ့ၣ်တဖၣ်န့ၣ် ဆံးလီၤစှၤလီၤ. တုၤဒၣ်လဲာ်န့ၣ်နီၤ ပှၤကညီဘျၢထံခရံာ်တၢ်အိၣ်ဖှိၣ်တနီၤန့ၣ်န့ၣ် မၤသးဒ်သိး လီၤဒံကံတၢ်အိၣ်ဖှိၣ် ဒ်မူခိၣ်ကလူးတဲဝဲဒၣ်အသိး, နခူၣ်အီၤလဲၣ်နတခူၣ်အီၤ, နကိၢ်အီၤလဲၣ်နတကိၢ်အီၤ, နအိၣ်လၢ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  တၢ်ကဘှီထီၣ်နၤလီၤ. တုၤပကဲထီၣ်ခူၣ်အီၤတခူၣ်အီၤ, ကိၢ်အီၤတကိၢ်အီၤ, လၢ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 တဘျီန့ၣ်န့ၣ်နီၤ, ပထံၣ်ဘၣ်လၢပတၢ်အိၣ်ဖှိၣ်န့ၣ် လဲၤသး လၢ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  တဟူးတဂဲၤအဃိန့ၣ်န့ၣ် ကရုၢ်ကရၢတနီၤန့ၣ် ဟဲနုာ်လီၤဆူပတၢ်အိၣ်ဖှိၣ်သ့ၣ်တဖၣ်အပူၤ, ဒီးပတၢ်အိၣ်ဖှိၣ်န့ၣ်နီၤ လီၤဖးဝဲခံဖုသၢဖုနီၤ, အဝဲန့ၣ်ယထံၣ်ဘူးဘၣ်နီၤ. အဃိန့ၣ်န့ၣ်နီၤ အဝဲကဲထီၣ်အသး မ့ၢ်လၢပမိၢ်တၢ်အိၣ်ဖှိၣ် ပကတဲလၢပတၢ်အိၣ်ဖှိၣ် ပမၤတၢ်သးခုကစီၣ် ပတထိၣ်ဟူးထိၣ်ဂဲၤဒီး ပမၤပသးဂၢၢ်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 ဒီး လၢခံန့ၣ် ဂံၢ်စၢ်လီၤ, ပကတဲလၢဂံၢ်ဘါစၢ်လီၤစှၤလီၤ. အဃိန့ၣ်နီၤ တနံၤန့ၣ်နီၤ ပခဝ့ၡၢၣ်ခိၣ်နၢ်သ့ၣ်တဖၣ်ထံၣ်လၢ ပကဘၣ်ဟူးဘၣ်ဂဲၤ ပကဘၣ်ထိၣ်ဟူးထိၣ်ဂဲၤ ပတၢ်သးခုကစီၣ်အံၤ ဒီးမၤဆူၣ်ဆူၣ် တန့ၢ်စၢ်လီၤဂံၢ်ဘါဘၣ် ဒ်ပဖုသၣ်ပၠူၣ်ဒီးပဖံဖုသ့ၣ်တဖၣ်လၢညါ မိၢ်ပၢ်ဖံဖုသ့ၣ်တဖၣ်လၢညါမၤတ့ၢ်ဝဲဒၣ်အသိးန့ၣ်လီၤ. လံာ်စီဆှံအခီၣ်တဃာ်န့ၣ် ဘၣ်တၢ်ဟံးန့ၢ်အီၤန့ၣ် ဖမၢကန့ၣ် လွံၢ်တီၤလီၤလီၤ. ပှၤတနီၤနီၤဒုးကဟံးန့ၢ်ဝဲတတီၤဖိဒီးကမၤစံးဝဲတဲဘၣ် ယဲဒုးယဟံးန့ၢ်ခဲလၢာ်လီၤ, ယကဲခဲလၢာ်ခဲဆ့ ယဟံးန့ၢ်ခဲလၢာ်လီၤ, ယမၢပှၤဖးခဲလၢာ်ခဲဆ့လီၤဘၣ်နီၤ. ဘၣ်တၢ်ဟံးန့ၢ်အီၤ ဘၣ်ဃးဒီးစီၤပီလူး အဝဲဒၣ်အတၢ်အိၣ်သး တၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်အိၣ်ဒၣ်လဲာ်န့ၣ် တၢ်ကီတၢ်ခဲလၢပလဲၤခီဖျိဝဲအံၤန့ၣ် ကဘၣ်မ့ၢ်က့ၤတၢ်ခွဲးတၢ်ယာ်လၢပကစံၣ်တဲၤတဲလီၤတၢ်သးခုကစီၣ်လီၤ. ဖဲဖံလံးပံးအဆၢဒိၣ် 1 12 ညါအံၤန့ၣ် စီၤပီလူးကွဲးလံာ်ဝဲန့ၣ်အခါန့ၣ် စီၤပီလူးအိၣ်လၢအဃိာ်ပူၤလီၤ. ဘၣ်ဆၣ်အဝဲအံၤန့ၣ် မ့ၢ်တၢ်ခွဲးတၢ်ယာ်လၢအဝဲကမၤတၢ်သးခုကစီၣ်. ဒ်န့ၣ်အသိးန့ၣ် မၤတၢ် 20 20 ရံၣ်နာ်က့န့ၣ် တၢ်မၤတၢ်သးခုကစီၣ်အတၢ်မၤန့ၣ် မ့ၢ်တၢ်အိၣ်သးလီၤတံၢ်လီၤဆဲးလၢအဘၣ်ဃးဒီးကစၢ်ယွၤအဘျုးအဖှိၣ်လီၤ. အခီပညီန့ၣ် တၢ်အိၣ်သးလၢကစၢ်ယွၤအဘျုးအဖှိၣ်အဂ့ၢ် ဝဲမ့ၢ်တၢ်သးခုကစီၣ်အကျဲတဘိ လီၤဆီဒၣ်တၢ် ကစၢ်ယွၤအဘျုးအဖှိၣ်, ယွၤအတၢ်အုၣ်က့ၤခီၣ်က့ၤ, ယွၤအတၢ်ဆိၣ်ဂ့ၤ, တုၤပတဲဖျါထီၣ်ဒီး ပအိၣ်မူထဲစ့ၢ်ကီးအခံန့ၣ် အဝဲန့ၣ်မ့ၢ်တၢ်အိၣ်သးလၢတၢ်သးခုကစီၣ်အဂီၢ်န့ၣ်လီၤ. လံာ်စီဆှံတၢ်ဘၣ်ထွဲလၢ ဘၣ်တၢ်ဟံးန့ၢ်အီၤ လၢခံစီၤပၤအဆၢဒိၣ် 4 အဆၢဖိ 24 န့ၣ် အဝဲပကထံၣ်ဘၣ်တၢ်အဒိလၢပကဟံးန့ၢ်အီၤလၢၡူန့ၣ်ကဲဒိၣ်မုၢ်တဂၤ အဝဲအတၢ်လဲၤခီဖျိဖီခိၣ် လၢတၢ်ကွၢ်ဆၢၣ်မဲာ်မ့ၢ်ကိၢ်မ့ၢ်ဂီၤ မ့ၢ်ကီမ့ၢ်ခဲထဲလဲၣ်ဘၣ်ဆၣ်သနာ်က့ဒီး ပကထိၣ်ဟူးထိၣ်ဂဲၤထီၣ်ပသး ပတမၤစၢ်လီၤပနီၣ်တၢ်ဘၣ်. ပကပာ်ပသးမုာ်မုာ် ဒီးလဲၤလိၤလိၤ လဲၤဘျၢဘျၢ လဲၤချ့ချ့စ့ၢ်ကီး ဒ်တၢ်တအိၣ်ဝဲဒၣ်အသိး, ဒီးအကတၢၢ်န့ၣ် ပကကူးဘၣ်က့ၤ တၢ်သူၣ်ခုသးခု, ကူးဘၣ်က့ၤတၢ်အါအါ, ဒ်ခံကရံၣ်သူးအဆၢဒိၣ် 9 အဆၢဖိ 6 စံးဝဲဒၣ်, ပှၤလၢအဖှံတၢ်န့ၣ် စှၤန့ၣ် ကကူးတၢ်စှၤလီၤ. ဒီးပှၤလၢအဖှံတၢ်အါန့ၣ် ကကူးတၢ်အါဝဲဒၣ်န့ၣ်လီၤ. အဃိဒီးလၢ အဘၣ်ဃးဒီးပတၢ်တိာ်ထူ ဒီးလံာ်စီဆှံတၢ်ဘၣ်ထွဲအသိးန့ၣ် ပကမၤလိဟံးန့ၢ်တၢ်အဒိ ဒီးဒုးဘၣ်ထွဲက့ၤအီၤ, ပကမၤလိဟံးန့ၢ်တၢ်အဒိလီၤဆီဒၣ်တၢ်လၢ ၡူန့ၣ်ကဲဒိၣ်မုၢ်တဂၤအံၤ အတၢ်အိၣ်မူအတၢ်လဲၤခီဖျိ, ဒီးဒုးဘၣ်ထွဲက့ၤအီၤ လၢတၢ်ထိၣ်ဟူးထိၣ်ဂဲၤ တၢ်သးခုကစီၣ်အတၢ်မၤအဂီၢ်န့ၣ်လီၤ. တၢတဘီန့ၣ် တၢ်ဂ့ၢ်တၢတဘီန့ၣ် လၢပကဆိကမိၣ်န့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤဒၣ်လဲာ် ထိၣ်ဟူးထိၣ်ဂဲၤထီၣ်နသးလၢတၢ်သးခုကစီၣ်အဂီၢ်တက့ၢ်. တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အပူၤဒၣ်လဲာ်န့ၣ် ထိၣ်ဟူးထိၣ်ဂဲၤနသးလၢတၢ်သးခုကစီၣ်အဂီၢ်တက့ၢ်. မုၢ်မဆါတနံၤအံၤန့ၣ် တၢ်မၤတၢ်သးခုကစီၣ်အဂီၢ်န့ၣ် တၢ်နီၣ်တၢ်ဘျး တၢ်ကီတၢ်ခဲ တၢ်တၤသ့ၣ်တဖၣ်န့ၣ်အိၣ်အါမးလီၤ. ဘၣ်ဆၣ်စီၤပီလူးတခီန့ၣ် အဝဲတဲဒၣ် တၢ်မၤအသးဒီးယၤအံၤ ကဲထီၣ်ကဒါက့ၤလၢတၢ်မၤစၢၤတၢ်သးခုကစီၣ်လံ. တၢ်ကီတၢ်ခဲဘၣ်ကွၢ်ဆၢၣ်မဲာ်ဘၣ်ဆၣ် တၢ်ဝဲအံၤန့ၣ် ကဲထီၣ်ကဒါက့ၤလၢသးကဘၣ်မၤတၢ်သးခုကစီၣ်အဂီၢ်လီၤ. ၡူန့ၣ်ကဲဒိၣ်မုၢ်တဂၤန့ၣ်န့ၣ် အဝဲအဖိခွါသံနီၤ ပသ့ၣ်ညါကွၢ်လီၤ ပတစံးတဲက့ၤခဲလၢာ် ပှၤနၢ်ဟူဘူးထီဘိလီၤ. ပမ့ၢ်စံးတဲက့ၤန့ၣ် ကကဲလီၤတၢ်ဟီကဲအသီတခါဘၣ်နီၤ. အဃိန့ၣ် ပကတဲဒၣ် အဝဲအတၢ်ကွၢ်ဆၢၣ်မဲာ်အဖိခွါဖိ ထဲတဂၤဖိန့ၣ်နီၤ သံနီၤ အဝဲမ့ၢ်တၢ်လီၤမၢ်ဖးဒိၣ်လၢအဂီၢ် ဒီးမ့ၢ်တၢ်လီၤသးအုးဖးဒိၣ် ဒီးမ့ၢ်တၢ်ကွၢ်ဆၢၣ်မဲာ်လၢအကီဝဲခဲဝဲဒၣ်လီၤ. ဘၣ်ဆၣ်အဝဲထိၣ်ဂဲၤထီၣ်အသး ဖဲအဖိခွါဖိသံလံန့ၣ်န့ၣ် အဝဲထိၣ်ဂဲၤထီၣ်အသးဒီးကိးထီၣ်ကိးဝဲဒၣ် အပှၤမၤတၢ်ဖိဒီးလဲၤဃ့အဝၤလၢကဟ့ၣ်လီၤကသ့ၣ်ယီၤလၢအဝဲသ့ၣ်ကလဲၤဆူဝံၤအိၣ် ဒီးဖဲအဝဲသ့ၣ်အဂီၤကးလီၤဝဲဒီးကျဲၤအသးလၢကလဲၤအံၤဒီးလဲၤဝဲန့ၣ်န့ၣ် ပိာ်မုၣ်တဂၤအံၤန့ၣ် တဲဘၣ်အပှၤမါတဂၤန့ၣ် နီၢ်ဒီးလဲၤတၢ်တက့ၢ်, နီၢ်ဒီးလဲၤချ့ချ့, ယမ့ၢ်တမၤလိာ်နၤန့ၣ် တဘၣ်မၤစၢ်လီၤနနီၢ်တၢ်တဂ့ၤ, နီၢ်အီၤ လဲၤအီၤ, ယမ့ၢ်တတဲနၤလၢမၤစၢ် တဘၣ်မၤစၢ်လီၤနနီၢ်တၢ်တဂ့ၤနီၤ. အဃိဒီးလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤဒၣ်လဲာ်န့ၣ် အဝဲဒၣ်ဂဲၤဂီၤလီၤအသး ထိၣ်ဟူးထိၣ်ဂဲၤလီၤအသး ဒီးအဝဲဒၣ်လဲၤဝဲဆူဝံအအိၣ်န့ၣ် ပထံၣ်ဘၣ်ဒ်န့ၣ်လီၤ. အဃိန့ၣ်ဒီး ပသ့ၣ်ညါလၢပိာ်မုၣ်တဂၤအံၤန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်အိၣ်နာ်သက့ဒီး အဝဲနာ်ကစၢ်ယွၤ, နာ်ဝဲဒၣ်လၢကစၢ်ယွၤန့ၣ်သ့တၢ်လၢာ်, နာ်ဝဲဒၣ်ကစၢ်ယွၤအတၢ်အဲၣ်, နာ်ဝဲဒၣ်ကစၢ်ယွၤအတၢ်သးကညီၤ, နာ်ဝဲဒၣ်ကစၢ်ယွၤအတၢ်အုၣ်က့ၤခီၣ်က့ၤအီၤအဃိန့ၣ် အတၢ်ထိၣ်ဟူးထိၣ်ဂဲၤထီၣ်ဝဲအံၤန့ၣ်န့ၣ် အဝဲမ့ၢ်နီၢ်နီၢ်တၢ်သးခုကစီၣ် လၢပာ်ဖျါထီၣ်ကစၢ်ယွၤမူဝဲဒၣ်အဃိန့ၣ် အဖိခွါန့ၣ်ကမူထီၣ်က့ၤဝဲလီၤ. လၢယွၤအစိဒိၣ်ကမီၤထီအဃိန့ၣ် ယွၤအတၢ်အဲၣ် ယွၤအတၢ်သးကညီၤအဃိန့ၣ်န့ၣ် ဖိခွါဖိအံၤန့ၣ် ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ လၢတၢ်သံဆူတၢ်မူန့ၣ်လီၤ. ၡူန့ၣ်မုၣ်ဝဲဒၣ်နာ်ဝဲဒၣ် ယွၤအတၢ်အုၣ်က့ၤခီၣ်က့ၤ ယွၤအတၢ်သးခုကစီၣ်လၢလၢပှဲၤပှဲၤအဃိန့ၣ် လၢတၢ်ကီတၢ်ခဲအပူၤဒၣ်လဲာ်န့ၣ် အဝဲဒၣ်ထိၣ်ဟူးထိၣ်ဂဲၤထီၣ်အသး ဒီးအဝဲ နီၢ်ဒီးလဲၤတၢ် အိၣ်ဒီးတၢ်မုၢ်လၢ် ဒီးတၢ်မၤအသးအံၤန့ၣ် အကတၢၢ်န့ၣ် ဟဲစိာ်န့ၢ်အီၤလၢတၢ်သးခုကစီၣ် ဆူအဝဲဒၣ်အနီၢ်ကစၢ်မ့ၢ်ဂ့ၤ, ဆူအဟံၣ်ဖိဃီဖိ ဒီးပှၤဂၤလၢအဝဲဒၣ်အခိၣ်အဃၢၤအဂီၢ်မ့ၢ်ဂ့ၤန့ၣ်လီၤ. မုၢ်မဆါတနံၤအံၤန့ၣ် တၢ်မၤအသးဒီးပှၤသ့ၣ်တဖၣ် တၢ်ကွၢ်ဆၢၣ်မဲာ် တၢ်တြၤသ့ၣ်တဖၣ် ဒီးမ့ၢ်တၢ်လၢပကတဲလၢအမၤတံာ်တာ်ပှၤလၢတၢ်သးခုကစီၣ်အတၢ်မၤအပူၤလီၤ. ပကမၤတၢ်သးခုကစီၣ်အတၢ်မၤန့ၣ် ထဲဒၣ်ပကွၢ်ဆၢၣ်မဲာ်ဘၣ်တၢ်အကလုာ်ကလုာ်န့ၣ် ပသးဟးဂီၤဒီးပတအဲၣ်ဒိးမၤလၢၤဘၣ်န့ၣ် ဒ်န့ၣ်အိၣ်လီၤ. တၢ်သးခုကစီၣ်အခီပညီလၢကလီၤလီၤန့ၣ် တဲ evangelism နီၤ. အဝဲဟဲလၢ Greek အတၢ်ကတိၤလၢ evangelion အခီပညီစံးဝဲဒၣ် to proclaim good news or to announce good news. တၢ်လၢတၢ်သးခုကစီၣ်န့ၣ် ပအဲၣ်ဒိးကနၣ်တၢ်ကိးဂၤဒဲးလီၤ, ပအဲၣ်ဒိးနၢ်ဟူဒၣ်တၢ်သးခုကစီၣ်လီၤ. အဃိန့ၣ် ပဘၣ်မၤ evangelize နီၤ, ပဘၣ် evangelism ဝဲအံၤန့ၣ်န့ၣ် အခီပညီမ့ၢ်ဒၣ် တၢ်ဟ့ၣ်ခီဟ့ၣ်နီၤ တၢ်တဲဖျါထီၣ် တၢ်အုၣ်အသးလၢတၢ်သးခုကစီၣ် ဆူပှၤလၢအတသ့ၣ်ညါဒံးယွၤ, ပှၤလၢအတနၢ်ဟူဒံးတၢ်သးခုကစီၣ်လၢတၢ်အုၣ်က့ၤခီၣ်က့ၤအဂ့ၢ်န့ၣ်လီၤ. တဘျီဘျီန့ၣ် ပကလဲၤတဲပှၤဂၤလၢတၢ်သးခုကစီၣ်, ပကတဲလၢပကလဲၤတဲပှၤတဂၤ blind ဖဲအံၤနီၤ, ပယီၤဖိတဲလၢ နေ့ရင်းထိုင်ရင်း ပေါ့နော်, နကလဲၤတဲ ဟ့ၣ် ယကတဲနၤတၢ်သးခုကစီၣ် ကနၣ်တၢ်ဝဲအံၤ, နမ့ၢ်တကနၣ်နတူၢ်ဆူလရာ်လီၤ ဘာညာဘာညာ, ဒ်န့ၣ်လၢတညီတသ့အီၤနီၤ. တဘၣ်တဲလၢနကလဲၤတဲဒ်န့ၣ်တဂ့ၤ, နကလဲၤတဲအီၤယိယိတဟါမးန့ၣ်န့ၣ် အဝဲတမ့ၢ်တၢ်လၢအညီနီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်, တၢ်သးကိၢ်သးဂီၤ တၢ်တံာ်တာ်သ့ၣ်တဖၣ်အိၣ်အဃိန့ၣ် လၢတၢ်ဝဲအံၤအဖီခိၣ်န့ၣ် ခီပညီန့ၣ် ပတဲအီၤတညီဘၣ်, ပကမၤအီၤလက်တွေ့တညီဘၣ်, ဘၣ်ဆၣ်သနာ်က့ဒီး လၢတၢ်သးကိၢ်သးဂီၤ တၢ်တံာ်တာ်သ့ၣ်တဖၣ်အိၣ်ဒ်အံၤအဃိန့ၣ်န့ၣ် အဝဲန့ၣ်ကဘၣ်မ့ၢ်ဝဲဒၣ်ကျဲတဘိလၢကထိၣ်ဟူးထိၣ်ဂဲၤပသးလၢတၢ်သးခုကစီၣ်အဂီၢ်လီၤန့ၣ် တနံၤညါအံၤ မ့ၢ်တၢ်လၢပကဆိကမိၣ်စ့ၢ်ကီးဘၣ်နီၤ. ယအဲၣ်ဒိးအုၣ်သးလီၤ ဖဲအပူၤကွံာ် လါ February 5 သီန့ၣ်န့ၣ် ယလဲၤဆူဒဝဲၢ်, ယထံၣ်ခဲအံၤ ပသရၣ်ဒိၣ်တၢ်မၤလၢထူသ့နီၤလၢပသးနီၤ ယသးခုပသ့နီၤ, ပလဲၤထံၣ်လီၤပသးလၢန့ၣ်ဒီး ပလဲၤန့ၣ် တၢ်ရဲၣ်တၢ်ကျဲၤတခါလၢ Music Training Center အဝဲသ့ၣ်မၤဝဲတၢ်ပျၢ်ကၠိလီၤ. ဒီးယကလဲၤဒၣ်လွံၢ်သီလီၤ, လဲၤတသီ လဲၤတသီခံသီဝံၤဒီး ဟဲက့ၤဒီး ကဘီယူၤန့ၣ် ပရှင်းခါအဝံၤလီၤဘၣ်နီၤ. ဒီးလဲၤထံၣ်လီၤသးဒီးသရၣ်ဒိၣ်သ့ၣ်တဖၣ်ဖဲန့ၣ်, ဒီးဖဲန့ၣ်န့ၣ် အိၣ်ဘှံးနံၤဟါခီန့ၣ် ပကဟဲက့ၤထီၣ်က့ၤဆူဒဝဲၢ်ဘၣ်နီၤ, ဒီးပကဘၣ်ဟဲက့ၤ ယဲဒုးယကဘၣ်ဟဲက့ၤဒီးယကဘီယူၤန့ၣ်, ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် တၢ်ကလုၢ်လီၤလၢကျဲပဲာ်လံဒီး ပလဲၤတသ့လၢၤဘၣ်ဒီး အဝဲသ့ၣ်တဲဧါ တၢ်လၢဖဲန့ၣ်န့ၣ် ကျဲမ့ၢ်ပဲာ်န့ၣ် ပဲာ်ဝဲဒၣ် 3 လါတခီလီၤ. ကျဲမ့ၢ်ပဲာ် 3 လါတခီဒုး ယဲယက့ၤဆူ အင်းစိန်တတုၤလၢၤ ပလံာ်စီဆှံကၠိလၢကပျၢ်လီၤ ဒီးပကမၤဒ်လဲၣ်နီၤ. ဒီးမ့ၢ်ဘၣ်တဲန့ၣ် ပအိၣ်လၢတၢ်သးကိၢ်သးဂီၤ ပအိၣ်လၢတၢ်မၤတံာ်တာ်ပှၤလီၤဘၣ်နီၤ. ဒီးပကလဲၤကဲပသ့ၣ်ညါပှၤတမှံၤလၢပသရၣ်ဒိၣ် Peter အဟံၣ်အီၤန့ၣ်ဒီး ပသကိးတဂီၤညါန့ၣ်အီၤ, ဘၣ်ဆၣ်က့ဒီး အဝဲသ့ၣ်လဲၤဝဲတူၢ်လိာ်ပှၤလီၤ တသီဝံၤတသီ တသီဝံၤတသီဒီး ယဲလၢယမၤတၢ်ဂၤတဘၣ်ဒီး ယနံၤဧါ ပြုံးပြုံးပြုံးဒီး အဝဲသ့ၣ်တဲ အမိၢ်ဒုးနံၤဧါ ပြုံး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 လီၤ. ယတဲယတနံၤ ပြုံးပြုံးဒီး မ့ၢ်ယဘၣ်ဟီၣ်ဧါ သုတၢ်တခါဒီး ဒီးပအိၣ်လီၤ. ဘၣ်ဆၣ်သနာ်က့န့ၣ် လၢတၢ်တံာ်တာ်ဒ်အံၤအပူၤဒၣ်လဲာ်န့ၣ် ပဘါထုကဖၣ်လီၤ. ကစၢ်ယွၤနဲၣ်ပကျဲလၢ ပဟးအိၣ်သကိးဘၣ် ကၠိသ့ၣ်တဖၣ်, ကၠိသ့ၣ်တဖၣ် ပလဲၤတကၠိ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 , ပကိးလီၤပသးလၢ ပညာရေးဝန်ကြီးအဖွဲ့ ပဟးအိၣ်သကိး ပဘါထုကဖၣ် ပဟ့ၣ်ဂံၢ်ဟ့ၣ်ဘါပှၤကၠိဖိဒီး ကၠိဖိလၢန့ၣ်န့ၣ် အိၣ်ဒၣ်လၢကဘီယူလီၤတဲာ်အလီၢ်သ့လီၤ. ဘၣ်ဆၣ်သနာ်က့ဒီး ကစၢ်ယွၤအိၣ်ဘူးအီၤသ့ၣ် ဒီးတၢ်ခဲလၢာ်န့ၣ် ဘၣ်လီၤဘၣ်စးဘၣ်နီၤ. အဃိန့ၣ် ပလဲၤမၤဘၣ်တၢ်သးခုကစီၣ်ဒ်န့ၣ်ဘၣ်နီၤ. ဒီးပအိၣ်လီၤ တသီတသီအသီဖိအါလီၤဒီး ကစၢ်ယွၤန့ၣ် ကတဲာ်ကတီၤက့ၤကျဲလၢ ပတဟဲက့ၤဘၣ်ဒုး ပယီၤဖိတဲ ဖြူဖြူဖြောင့်ဖြောင့် ဒုးဒီးတမ့ၢ်ဝဲဒၣ်နီၤ. ပဘၣ်ဟဲက့ၤလၢ ပကတဲလၢခိအကျဲ ပဒီမီၣ်ဒီးစဲးကၢၤ ပလဲၤခီဂာ် ပကတဲလၢရၢပၢၢ် ရၢသဲးဆီၣ်ရၢ ဒီးပဒီချံ ဒီးပဟဲက့ၤထီၣ်က့ၤဆူသဝီ လၢပသရၣ်ဒိၣ်စ့ထံး ဒီးလၢခံဝဲတီၢ်လီၤက့ၤဘၣ်လၢသိလ့ၣ် ဒီးပဟဲက့ၤဆူဘျံး ပှၤလၢကဘၣ်က့ၤဆူတဝဲၢ်န့ၣ် ဘၣ်ဟဲဆူဘျံး, ပဟဲဆူဘျံးဝံၤဒီး အဝဲသ့ၣ်တဲအမိၢ် စ့ပိာ်ဂ့ၤပစံဆူတဝဲၢ် ပကက့ၤလၢ speed boat ဒီး မ့ၢ်ဝံၤမးဒီးတဝဲၢ်ဒီးဆူဝ့ၢ်တကူၣ် ယကဟဲက့ၤလၢကါလီၤဘၣ်နီၤ. အံၤဒ်လဲၣ်ဒ်လဲၣ်အံၤ ပအးလီၤပသးလၢကစၢ်ယွၤအစုပူၤလီၤနီၤ. ပအိၣ်လၢတၢ်သးခုကစီၣ်တၢ်ဖံးတၢ်မၤပူၤလီၤ တၢ်မၤတံာ်တာ်ဒ်န့ၣ်ရၢန့ၣ်အိၣ်ဘၣ်နီၤ. တၢ်လဲၤခီဖျိအကီခဲရၢန့ၣ်အိၣ်ဘၣ်. ဒီးမ့ၢ်ဘၣ်တဲလၢအပူၤန့ၣ်နီၤ တုၤဆူဘျံး, တုၤဆူဘျံးမး ပ connection ဖိဂ့ၤလီၤ. ဘၣ်ဆၣ်ဆူကံသးလီၤ ပတသ့ၣ်ညါအီၤနီၤ, ပဟဲက့ၤလၢတတုၤအီၤ လၢခံမးပသ့ၣ်ညါအီၤနီၤ. တုၤလၢဘျံးအီၤန့ၣ် ပပာ်လီၤပသးလၢခဲမုၢ်ဆ့ၣ်န့ၣ်နီၤ ပက့ၤလီၤဆူတဝဲၢ်လီၤ. ဘၣ်ဆၣ်မနၤခီန့ၣ်, မနၤခီန့ၣ် ယမၤန့ၢ်တၢ်ကစီၣ်လၢ ပှၤမ့ၢ်မၤန့ၢ်ယၤကဘီယူလဲၤမၤသ့လီၤနီၤ. VIP ဖိတခါလူကန့ၢ်စီၤ ဆိယတဲလီၤသရၣ်ဒိၣ်တၢ်မျၢ်န့ၣ် ယက့ၤကသ့ဆူဝ့ၢ်တကူၣ်လီၤလၢ ဒီးဒ်လဲၣ်ဒ်လဲၣ်ဘၣ်နီၤ အဝဲသ့ၣ်အီၤက့ၤလီၤဆူတဝဲၢ်လၢ speed boat ဒီး ယဟဲက့ၤဘၣ်ဆူဝ့ၢ်တကူၣ်. ဒီးဖဲန့ၣ်အခါန့ၣ်န့ၣ် ယသကိးအိၣ်တဂီၢ်ဝဲ, ယသကိးတဖုန့ၣ်န့ၣ် ပဖျိလီၤအတီၤ 12 နံၣ်ဃီဒ်သိးသိးဒီး ပခ့ၣ်လီၤပသးလၢပဖိသၣ်ခါယၤ, အဝဲသ့ၣ်ဒီးန့ၣ် ပယီၤတလၢာ်ဖိဒဲးန့ၣ်နီၤ, ပှၤဘၣ်ဆၣ်န့ၣ် အသးထဲသိးယယွဲၢ်အံၤစီၤ တနီၤနီၤန့ၣ် သူၣ်ခိၣ်သူၣ်နၤဆဲ, တနီၤနီၤန့ၣ် အဝဲသ့ၣ်ကဲထီၣ်အရာရှိလၢ professor, ယဲနာ်က့ယအိၣ်လံတခီ ယကဲလီၤ professor လီၤ. စီၤအဝဲသ့ၣ်လဲၤဆိကမိၣ်ဒိၣ်ယၤစရီ စီၤပရ့လိာ်ပသးဒီး အဝဲသ့ၣ်နၤ ဆက်သွယ်ယၤတန့ၢ်ဝဲဒၣ်ဘၣ် အသးကိၢ်ဝဲ. တုၤလၢယတုၤလၢဘျံးအီၤန့ၣ် အဝဲသ့ၣ် ဆက်သွယ်ယၤန့ၢ်တဘျီဒီး အဝဲသ့ၣ်တဲ အေး ငါတို့ ဝမ်းသာလိုက်တာန့ၣ် သိပ်လျှောက်မသွားနဲ့လေတဲ့နော်, ဒါအခဲအံၤန့ၣ် ဒါတမူဒါတခုအို, ယတဲ ငါ ဘုရားသခင်အတွက် ငါသွားတာ, အေးပါ အေးပါ, နင့် ဘုရားသခင်အတွက် နင်လုပ်တာ, နင့် ဘုရားသခင် နင့်ကို စောင့်မတာ, အေး ငါ ဘုရားသခင်က နင်တို့ ဘုရားသခင်ပဲ. တၢ်လၢယတဲန့ၣ် တၢ်ကီတၢ်ခဲအိၣ်ဒ်န့ၣ်အဃိသတးန့ၣ် မ့ၢ်စ့ၢ်ကီးတၢ်ခွဲးတၢ်ယာ်လၢ ပတဲက့ၤကစၢ်ယွၤတဂၤအံၤ အတၢ်မၤဂ့ၤပှၤဒ်လဲၣ်န့ၣ်သ့ဝဲဘၣ်နီၤ. အဝဲန့ၣ်ယထံၣ်ဘၣ်ဒ်န့ၣ်ဘၣ်နီၤ. ဒီးဒ်သိးလီၤဖဲ ယအိၣ်ဒီးယတံၤသကိး ပှၤမၤသကိး ပကတဲလဲၣ် ပှၤသူခိၣ်ဖိနီၤ, ပှၤသူခိၣ်ဖိအိၣ်တဖု အဝဲသ့ၣ်န့ၣ်အိၣ်လၢ ကီၢ်ပံၤသးယၤဝတံၤ ဒ်န့ၣ် ထးခီကဝီၤတခီဘၣ်နီၤ. အဝဲသ့ၣ်န့ၣ် လၢယသးအိၣ် 10 ဃီန့ၣ်အခါန့ၣ် ယလဲၤသိၣ်လိအဝဲသ့ၣ် လၢ ဒိ ဒိ လၢညါခီယကးဒိသ့ ခဲဒိယကးတဘၣ်လီၤ. ဝံၤဒီး ဝညၣ်ဝထီၣ် တၢ်ဝဲန့ၣ် ယလၢညါခီယမၤသ့ ဒီးယလဲၤသိၣ်လိအဝဲသ့ၣ်, လဲၤသိၣ်လိအဝဲသ့ၣ်ဒီး အဝဲသ့ၣ်အီၤတဲဒၣ် နဟဲသိၣ်လိပှၤန့ၣ် နကဘၣ်သိၣ်လိအတၢ်ဝဲန့ၣ်လီၤနီၤ, တဘၣ်ဟဲသိၣ်လိနတၢ်ဘူၣ်တၢ်ဘါအဂ့ၢ်တဂ့ၤ. ဒီးယဲနာ်က့ယတထီၣ်ဘၣ်လံာ်စီဆှံကၠိဘၣ်, ယဘၣ် 10 ဃီန့ၣ်လီၤစီၤ, ဒီးယတသိၣ်လိအီၤ, ဒီးယတတဲတၢ်နီတမံၤ, အိၣ်ယသိၣ်လိအီၤသ့ၣ်အတၢ်အကးဝဲဒၣ်ဖိလီၤဘၣ်နီၤ. ဒီးယကွၢ်အဝဲသ့ၣ်န့ၣ်, အဝဲသ့ၣ်န့ၣ် အသးဆူၣ်လၢအဝဲသ့ၣ်အတၢ်ဘူၣ်တၢ်ဘါ, ဒီးပှၤခရံာ်ဖိန့ၣ် အဝဲသ့ၣ်တစဲးဝဲမ့ၢ်တဲန့ၣ်, ဒီးအဝဲသ့ၣ်တဲဝဲဒၣ်လၢ သုကစၢ်ယ့ၣ်ၡူးခရံာ်န့ၣ် အသးအိၣ် 12 နံၣ်ဒီး ပတုၤလၢ 30 10 ဃီန့ၣ်ဝဲန့ၣ် ဟါမၢ်ဘၣ်, လၢလံာ်စီဆှံတအိၣ်ဘၣ်, အဝဲန့ၣ်န့ၣ် ဟဲရဟန်းခံလၢ ပဝဲပဖိကံရၢအိၣ်, အန့ၣ်နသ့ၣ်ညါဧါ. ဒီးယဲန့ၣ်ယမ့ၢ်အဖိသၣ်ဆိ ယတဲ ယတသ့ၣ်ညါအိၣ်လီၤနီၤ, ဒီးယတတဲဆၢလၢတၢ်နီတမံၤအီၤ, ဒီးယတတဲတၢ်နီတမံၤအီၤ, ဒီးယအိၣ်ဒၣ်တုၤလၢအကတၢၢ်န့ၣ်ဒီး အိၣ်တုၤလၢအကတၢၢ်ဒီး အဝဲသ့ၣ်သူၣ်ခုသးခုဒီးဖဲ ပကတဲလဲၣ် ယချုးအခါဖိန့ၣ်ဒီး ယဟးသးဝံၣ်ပျးအီၤသ့ၣ်တၢ်သးအံၤဒီး ဖိသၣ်ဒီးန့ၣ် ဒ်လဲၣ်ဖဲန့ၣ် အဝဲသ့ၣ်သးဝံၣ်ဝဲလီၤဘၣ်နီၤ, ထဲန့ၣ်လီၤ ပမၤဘၣ်တၢ်သးခုကစီၣ်န့ၣ် ကီခဲလီၤနီၤ. ဘၣ်ဆၣ်သနာ်က့ဒီးနီၤ တၢ်လၢယအဲၣ်ဒိးတဲန့ၣ် မ့ၢ်ကီမ့ၢ်ခဲဒ်န့ၣ်နာ်သက့န့ၣ်န့ၣ် အဝဲသ့ၣ်န့ၣ် တုၤလၢဆၢကတီၢ်ခဲအံၤန့ၣ် အဝဲသ့ၣ်အဆဲးတပျးဒီးယၤအီၤနီၤ, လၢအပူၤကွံာ်အနံၣ် 50 လီၤဝဲဒၣ်, နံၣ် 50 ဃၣ်ဃၣ်ဒၣ်န့ၣ် ဘၣ်ဆၣ်အဝဲသ့ၣ်န့ၣ် တုၤခဲအံၤန့ၣ် ယမ့ၢ်လဲၤတဘျီလၢ်လၢ်မ့ၢ် အဝဲသ့ၣ်မ့ၢ်ဟဲတဘျီဂၤန့ၣ် ယဘါထုကဖၣ်န့ၢ်အဂီၢ်, အဝဲသ့ၣ်န့ၣ်သးခုဝဲ, အသးခုဝဲလၢ အဝဲသ့ၣ်ကိးလၢ ဆရာမလေး ဘၣ်, ဖဲန့ၣ်အခါန့ၣ် ယသးစၢ်စီၤ ဆရာမလေး ဘၣ်, ခဲဒုးတမ့ၢ် ဆရာမလေး လၢၤ ဘၣ်ဆၣ်အဝဲသ့ၣ်အနိၣ်ကၠိ ဆရာမလေး ဆုတောင်းပေး န့ၣ် အရမ်းစိတ်ချမ်းသာတယ်တဲ့, ဒီးယမ့ၢ်လဲၤန့ၣ် အဝဲသ့ၣ်ကိးနုာ်ယၤဆူကိးလီၤအသး ဆရာမလေး လာပြီ တဘျီကိးလီၤအသးဒီး ထၢနုာ်ယၤဆူတခါန့ၣ်ဘၣ်, အဝဲသ့ၣ်ဓမ္မာရုံဘၣ်, အဝဲသ့ၣ်အတမၤယုာ်န့ၣ် အိၣ်ဒီးအကစၢ်ယွၤအဂီၢ်ယဲတၢ်ဆဲး ဘၣ်ဆၣ်န့ၣ် ယဲယတတဲတၢ်မၤအီၤ အဝဲသ့ၣ်ကိးလီၤသးလၢတမၤယုာ်ညါအီၤ, တမၤယုာ်ညါအီၤန့ၣ် ယတဲပျးအီၤသ့ၣ် ကစၢ်ယွၤန့ၣ်ဂ့ၤဒ်လဲၣ် မူဒ်လဲၣ်, ကစၢ်ယ့ၣ်ၡူးခရံာ်အတၢ်အဲၣ်ပှၤဒ်လဲၣ်ဒီး ယတဲတဘီဆံဘီလီၤ ယတသ့တဲအါအီၤ, ယသးပှၢ်အံၤအီၤ လၢညါခီယသးစၢ်လၢအဝဲသ့ၣ်တြီယၤအီၤ, အခဲဒုးယသးပှၢ်လီၤလၢစီၤ ယဃ့ဘါထုကဖၣ်အဂီၢ်ဒ်န့ၣ်မး, ဒီးအဝဲသ့ၣ်န့ၣ် ဖျါလၢအသူၣ်ခုသးခုလီၤ. ယလဲၤတဘျီတဘျီန့ၣ် ဘၣ်လၢအဝဲသ့ၣ် အတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်န့ၣ်အခါန့ၣ် အဝဲသ့ၣ်တဲဝဲဒၣ်လၢ ဆရာမလေးလာလို့ ပှၤတဂၤန့ၣ်န့ၣ် သးအိၣ်သံလီၤအသးလၢတၢ်ဆံၣ်အီၤ, တဘျီဖဲန့ၣ် ယလဲၤတုၤအီၤ ယထွါဝံၤအီၤ မနုၤတၢ်တဘျီဒီး ပဆၢဆူတၢ်ဆါဟံၣ်ဝံၤဒီး 20 မုၢ်လီၤက့ၤအံၤ ကသံၣ်သရၣ်တဲလၢ မုၢ်လီၤက့ၤလံမးဒီး ပဟဲက့ၤ, ဒီးအဝဲသ့ၣ်တဲ အိ ဆရာမလေးလာလို့, ယတဲတမ့ၢ် ဆရာမလေးလာလို့ ဆိုတာ ဆရာမလေးမဟုတ်ဘူး, ဆရာမလေးရဲ့ ဘုရားသခင်က ပို့လိုက်တာ အဲဒ်န့ၣ်လီၤ. တၢ်လၢယအဲၣ်ဒိးတဲန့ၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအပူၤန့ၣ် အဝဲပန့ၢ်ခွဲန့ၢ်ယၤ မ့ၢ်စ့ၢ်ကီးတၢ်ဘျုးတၢ်ဖှိၣ်တခါလၢ ပကအုၣ်ပသးလၢပကစၢ်ယွၤအတၢ်အံၤန့ၣ် ဂ့ၤလၢပဂီၢ်ထဲလဲၣ်ဘၣ်နီၤ. အဝဲန့ၣ်မ့ၢ်တၢ်လၢ တၢတဘီလၢ ပကပာ်သူၣ်ပာ်သးက့ၤဘၣ်နီၤ, ပကထိၣ်ဟူးထိၣ်ဂဲၤထီၣ်ပသးလၢတၢ်သးခုကစီၣ်အဂီၢ် လၢတၢ်အုၣ်အသး လၢကစၢ်ယွၤမၤတၢ်ဂ့ၤလၢပဂီၢ်ဒ်လဲၣ်, ယွၤအတၢ်အုၣ်က့ၤခီၣ်က့ၤပှၤအိၣ်ဒ်လဲၣ်, လၢတၢ်ကီတၢ်ခဲအပူၤဒၣ်လဲာ်န့ၣ်တက့ၢ်. ခံဘီတဘီန့ၣ် ထိၣ်ဟူးထိၣ်ဂဲၤထီၣ်နသးလၢတၢ်သးခုကစီၣ်အဂီၢ် မၤအီၤ အိၣ်ဒီးတၢ်ပာ်သးခုတလ့ၤတက့ၢ်. ပထိၣ်ဟူးထိၣ်ဂဲၤပသးလၢတၢ်သးခုကစီၣ်အဂီၢ် ဘၣ်ဆၣ်ဒီး ပသးခုတလ့ၤန့ၣ် ပပာ်အီၤမ့ၢ်တသ့အဃိန့ၣ် တၢ်သးခုကစီၣ်ဝဲန့ၣ် ကဃၣ်ကဒါက့ၤအသးဆူတၢ်သးအိၣ်ကစီၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် မုၢ်မဆါတနံၤအံၤန့ၣ် တၢ်လဲၤထီၣ်လဲၤထီနီၤ social media ဆဲန့ၣ်န့ၣ် အဝဲန့ၣ် အတၢ်ဘၣ်ဒိဘၣ်ထံးအ impact န့ၣ် အဝဲန့ၣ်အိၣ်ဝဲဒၣ် ပထံၣ်ပသ့ၣ်ညါလီၤနီၤ. လၢအဂ့ၤအိၣ်ဘၣ်ဆၣ်သနာ်က့ဒီး လၢအတဂ့ၤဒီး ကဲထီၣ်တၢ်မၤသးကဒံကဒါပှၤ, ကဲထီၣ်တၢ်သးတမုာ်, ကဲထီၣ်တၢ်သးဒိၣ်သးဖျိးလၢပဂီၢ်န့ၣ်သ့ဝဲ လၢတၢ်သးခုကစီၣ်အပူၤဘၣ်နီၤ. ဘၣ်မနုၤအဃိယတဲဒ်လဲၣ်လဲၣ်န့ၣ် တဘျီတခီၣ်န့ၣ်ဘၣ် ယထံၣ်လၢ Facebook အပူၤန့ၣ်န့ၣ် လၢ YouTube လၢတၢ်လၢအပူၤအိၣ်နီၤ, ပှၤကတိၤဆါပှၤခရံာ်ဖိ, ကစၢ်ခရံာ်အတၢ်သးခုကစီၣ်န့ၣ် ပှၤကတိၤဆါအီၤ, ပှၤခရံာ်ဖိတနီၤဃီန့ၣ်ဒီး တုၤပှၤကတိၤဆါပတၢ်ဘူၣ်တၢ်ဘါ, ပှၤကတိၤဆါပကစၢ်ယ့ၣ်ၡူးခရံာ်တဘျီဒီး ပဟ့ၣ်က့ၤ comment လၢစၢ်မီန့ၣ် တမုာ်တလၤနီၤ, ဒီးပကွၢ်တဘျီဒီး တၢ်လီၤသးတမုာ်ဒီးကဲလီၤဘၣ်နီၤ. အဃိန့ၣ်န့ၣ် ယအဲၣ်ဒိးတဲဒ်လီၤ, တနံၤညါအံၤန့ၣ် လၢတၢ်သးခုကစီၣ်အဂီၢ်န့ၣ် ပကဘၣ်ထိၣ်ဟူးထိၣ်ဂဲၤထီၣ်ပသးန့ၣ် မ့ၢ်ဘၣ်ဆၣ်လၢအတကပၤန့ၣ် ပကဘၣ်ထိၣ်ဟူးထိၣ်ဂဲၤထီၣ်ပသးဒီး ပကဘၣ်ပာ်ပသးခုတလ့ၤ. ဘၣ်မနုၤလဲၣ်န့ၣ် တၢ်ကွၢ်ဆၢၣ်မဲာ်လၢကအိၣ်လီၤ, challenge န့ၣ်ကအိၣ်လီၤ, blame ပှၤ blame ပှၤရၢန့ၣ်ကအိၣ်လီၤ. ဘၣ်ဆၣ်သနာ်က့ဒီး လၢတၢ်သ့ၣ်တဖၣ်အံၤန့ၣ်န့ၣ် ပမ့ၢ်တပာ်ပသးခုတလ့ၤန့ၣ် အဝဲန့ၣ် ပတၢ်သးခုကစီၣ်န့ၣ် အဝဲကမ့ၢ်ဒၣ်တၢ်ကလီကလီလီၤ. ၡူန့ၣ်မုၣ်ဝဲဒၣ်ထိၣ်ဂဲၤထီၣ်အသးလၢ ကလဲၤဆူဝံအအိၣ်, ဒီးတၢ်ပာ်သးခုတလ့ၤလၢကစၢ်ယွၤအပူၤန့ၣ်အိၣ်ဒီးအီၤ. အဝဲန့ၣ်ထိၣ်ဟူးထိၣ်ဂဲၤထီၣ်အသး လၢအခီပညီန့ၣ် ကလဲၤဝဲချ့ချ့လီၤ. ဘၣ်ဆၣ်ဒီးအဝဲပာ်အသးခုတလ့ၤ. တခီန့ၣ်ထိၣ်ဟူးထိၣ်ဂဲၤထီၣ်အသး ဘၣ်ဆၣ်လၢတၢ်ထိၣ်ဟူးထိၣ်ဂဲၤထီၣ်အသးဝဲအံၤန့ၣ်န့ၣ် အဝဲပာ်အသးခုတလ့ၤန့ၣ် ပထံၣ်ဘၣ်ဒ်န့ၣ် ပမ့ၢ်ဖးကွၢ်န့ၣ်လီၤ. အဝၤသံကွၢ်အီၤ, အဝဲလဲၤဃ့ဝဲဒၣ်အဝၤကသ့ၣ်ယီၤဒီးပှၤတဂၤလၢကလဲၤပိာ်အခံန့ၣ် အဝၤသံကွၢ်အီၤဘၣ်မနုၤလဲၣ်. ဒီးအဖိခွါသံ, ဘၣ်ဆၣ်အဝဲတဲဒၣ် တၢ်မုာ်တၢ်ဖိးလီၤ. ပမ့ၢ်တဲလၢပစ့စကားန့ၣ် it's okay တဘၣ်တၢ်နီတမံၤဧိၤနီၤ. အဲဒ်န့ၣ်ဘၣ်. ဒီးအဝၤတဲတမ့ၢ်အီၤလါထီၣ်သီ တမ့ၢ်အီၤမိၢ်ဝံၤန့ၣ် နကလဲၤဆူလဲၣ်. အဝဲတဲတဘၣ်တၢ်နီတမံၤဧိၤ တဲဝဲဒ်န့ၣ်လီၤနီၤ. အဲဒ်န့ၣ် အခီပညီန့ၣ် ပာ်အသးမုာ်မုာ်ခုၣ်ခုၣ်လီၤ. ဖဲအဝဲလဲၤတုၤဝဲဆူဝံအလံၤၡါအအိၣ်ဘူးကတုၤန့ၣ် ဝံအလံၤၡါကွၢ်ထံၣ်အဝဲဟဲဝဲ, ဟဲဝဲတဘျီဒီးဖဲန့ၣ်န့ၣ် ဝံအလံၤၡါတဲဘၣ် အခ့အပှၤတဂၤန့ၣ်ဘၣ်, ဟ့ၣ်နသးကွၢ်လၢန့ၣ်ဧါ, ၡူန့ၣ်မုၣ်တဂၤန့ၣ် ဟဲလၢန့ၣ် မ့ၢ်ဘၣ်ဒ်လဲၣ်, အိၣ်မုာ်စိဒီဧါ, အဝၤအိၣ်မုာ်စိဒီဧါ, အဖိအိၣ်မုာ်စိဒီဧါ, ကဲလဲၤလဲၤသဂၢၢ်ဒီးလဲၤသံကွၢ်တဘျီ. ဒီးဝံအခ့အပှၤန့ၣ်လဲၤသံကွၢ်အီၤ ဒီးအဝဲတဲဒၣ် အိၣ်မုာ်လီၤ. အဝဲတတဲတၢ်နီတမံၤ, အဝဲပာ်အသးခူတလ့ၢ် ပာ်အသးမုာ်မုာ်လီၤနီၤ. မ့မ့ၢ်ပှၤတနီၤနီၤန့ၣ် မ့မ့ၢ်သိးယၤအသးန့ၣ် ဘၣ်တဘၣ်န့ၣ် ယကဟီၣ်သံယသံယၤတဘျီဃီဒၣ်ဒီး ပကတြၢတြၢ်ဖဲန့ၣ် ပကကူကစီၣ်ဧါဒ်န့ၣ်မ့ၢ်နီၤ. ဘၣ်ဆၣ်အဝဲတပာ်အသးဒ်န့ၣ် ပာ်အသးမုာ်မုာ်ခုၣ်ခုၣ်ဖိလီၤ. တနံၤညါအံၤနီၤ ပမ့ၢ်ပှၤခရံာ်ဖိလၢပအိၣ်ကစၢ်ခရံာ်အခံ, ပနာ်တၢ်သးခုကစီၣ် ပမၤတၢ်သးခုကစီၣ်အလီၢ်အိၣ်ဝဲဒၣ်လၢ ပကအိၣ်ဒီးတၢ်ဝံသူၣ်စူၤဝံသးစူၤနီၤ, ပကဘၣ်အိၣ်ဒီးတၢ်သူၣ်ခူတလ့ၢ်သးခူတလ့ၢ်, တၢ်ပာ်သးမုာ်မုာ်သ့န့ၣ် ကဘၣ်အိၣ်လၢပပူၤလီၤ. တၢ်ဒါပှၤအိၣ်ဝဲအကလုာ်ကလုာ်လီၤ. တၢ်ကတိၤဆါပှၤအိၣ်ဝဲအကလုာ်ကလုာ်လီၤ. တၢ်ပာ်ဒ့ၣ်ပာ်ကမၣ်ပှၤစ့ၢ်ကီးန့ၣ်အိၣ်ဝဲဒၣ်လီၤ. ဒီးဒ်သိးန့ၣ် တၢ်ဖှီၣ်တၢ်ယာ် တၢ်တကူတလၢဧါ, တၢ်တူၢ်ဘၣ်ခီၣ်ဘၣ်, တၢ်ထံၣ်ထံၣ်ဆံးပှၤ, တၢ်သ့ၣ်တဖၣ်အံၤစ့ၢ်ကီးန့ၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ကစၢ်ယ့ၣ်ၡူးခရံာ်တဲတၢ်ကတိၤန့ၣ်အလၢာ်လီၤ. လၢဟီၣ်ခိၣ်အံၤန့ၣ် သုဘၣ်တၢ်ဖှီၣ်လီၤ. ဘၣ်ဆၣ်ပာ်သုသးခုတလ့ၢ်တက့ၢ်. ပနာ်ကစၢ်ယ့ၣ်ၡူးခရံာ် ပမ့ၢ်ပှၤခရံာ်ဖိ ကစၢ်ယ့ၣ်ၡူးခရံာ်တဲပှၤ ပာ်သုသးခုတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံလီၤ. ကစၢ်ယ့ၣ်ၡူးခရံာ်မ့ၢ်ဂ့ၤ စီၤပီလူးမ့ၢ်ဂ့ၤန့ၣ်န့ၣ် အဝဲသ့ၣ်မၤတၢ်သးခုကစီၣ် ပှၤကိးအီၤလၢတၢ်ပျုၢ်နီၤ. ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်န့ၣ် ဆၢထၢၣ်ဂၢၢ်ကျၢၤဝဲလၢတၢ်သးခုတလ့ၢ်အပူၤလီၤ. စီၤပီလူးတဲဒၣ် ယဘၣ်တၢ်ဆီၣ်လီၤယၤ, ယဘၣ်တၢ်သိၣ်လိယၤလၢတၢ်အီၣ်ဝံၤအီၣ်စ့, တၢ်ဖှီၣ်တၢ်ယာ်လီၤ. ဘၣ်ဆၣ်ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. ပမ့ၢ်ကွၢ်လၢပှၤပိာ်မုၣ်သ့ၣ်တဖၣ်လၢလံာ်စီဆှံပူၤနာ်က့ အိၣ်အါထံလီၤလၢပကဟံးန့ၢ်တၢ်မၤလိနီၤ. နီၢ်မၤရံကစၢ်ယွၤကိးအီၤလၢတၢ်သးခုကစီၣ်အတၢ်မၤလီၤ. ဘၣ်ဆၣ်ဘၣ်လဲၤခီဖျိတၢ်ဒုၣ်ဒွဲၣ်ဆံးအၢ, ဘၣ်လဲၤခီဖျိတၢ်ဆိကမိၣ်ကမၣ်အီၤ, ဘၣ်ဆၣ်အဝဲပာ်အသးခုတလ့ၢ်, ဒီးအဝဲစံးဝဲဒၣ်, ကစၢ်ဧၢ, ကွၢ်ကွၢ်, နကုၢ်ပိာ်မုၣ်လီၤ. မ်တၢ်ကမၤအသးဒ်အဘၣ်ဒၣ်သးဒၣ်နဲအသိးတက့ၢ်န့ၣ် ပထံၣ်ဘၣ်လၢ နီၢ်မၤရံ အဝဲဒၣ်ပာ်အသးမုာ်ခုၣ်စ့ၢ်ကီးန့ၣ်လီၤ. အဃိဒီး ထိၣ်ဟူးထိၣ်ဂဲၤထီၣ်နသးလၢတၢ်သးခုကစီၣ်အဂီၢ်, ဒီးမၤအီၤ အိၣ်ဒီးတၢ်ပာ်နသးခုတလ့ၢ်တက့ၢ်. သၢဘီတဘီ, ထိၣ်ဟူးထိၣ်ဂဲၤသကိးပသးဒီးမၤသကိးတၢ်သးခုကစီၣ်အတၢ်မၤလၢသးတဖျၢၣ်ဃီတက့ၢ်. တုၤပစံးတၢ်မၤတၢ်သးခုကစီၣ်အတၢ်မၤန့ၣ် ကျဲကပူၤန့ၣ်ကအိၣ်ဝဲဒၣ်အါမး လၢအဘၣ်ထွဲဒီးပတၢ်သ့တၢ်ဘၣ်, ပတၢ်သးစဲအဖီခိၣ်န့ၣ်အိၣ်ဝဲလီၤ. မ့ၢ်ပဆိကမိၣ်လၢတၢ်သးခုကစီၣ်အတၢ်မၤန့ၣ်ဒီး မ့ၢ်ဒၣ် preaching ပေါ့နော်, preaching စံးတၢ်န့ၣ် ဧဝံဂေလိ ဟောပြောရမယ်, ဧဝံဂေလိ လုပ်တယ်ဆိုတာ ပကဘၣ်လဲၤထီၣ်လၢကဘီဖီခိၣ်, ကဘၣ်လဲၤထီၣ်လၢ လံာ်မ့ၣ်အူဖီခိၣ်, ကဘၣ်လဲၤလၢစ့ညါ, တၢ်ဝဲန့ၣ်မး ပှၤမၤဧဝံဂေလိနီၤ. ပှၤတရၢအံၤန့ၣ် ပှၤသးအုးခွါယၤန့ၣ် တမၤတၢ်မၤဧဝံဂေလိ, ဟီတရါန့ၣ် တၢ်မၤတမ့ၢ်ဧဝံဂေလိ, ပှၤတနီၤဒုးကဆိကမိၣ်ဒ်န့ၣ် ကအိၣ်ဘၣ်ဒဲးဘၣ်ဘၣ်နီၤ. ဘၣ်ဆၣ်သနာ်က့ဒီး တၢ်လၢဧဝံဂေလိန့ၣ် ပမၤအီၤသ့လၢကျဲအကလုာ်ကလုာ် ဒ်တၢ်သ့တၢ်လၢ်လၢအိၣ်ဒီးပှၤလီၤ. တၢ်သ့တၢ်ဘၣ်လၢအိၣ်ဒီးပှၤလီၤ. တၢ်သးခုကစီၣ်အတၢ်မၤန့ၣ်န့ၣ် ဘၣ်ထွဲဒီးတၢ်မၤဂ့ၤမၤစၢၤ, ဘၣ်ထွဲစ့ၢ်ကီးတၢ်ရ့လိာ်ဘၣ်ထွဲ, ဘၣ်ထွဲစ့ၢ်ကီးဒီးတၢ်ကဟုကယာ် ပှၤဘၣ်ဆူးဘၣ်ဆါ, ပှၤဘၣ်ကီဘၣ်ခဲ, ဖိသၣ်သးပှၢ်သးစၢ်နီၤ, ဘၣ်ထွဲစ့ၢ်ကီးနီၢ်သးအတၢ်ဒိၣ်ထီၣ်အဂီၢ်လၢတၢ်သိၣ်လိ တၢ်အုၣ်သး, တၢ်ဟ့ၣ်ခီဟ့ၣ်နီၤနီၤ, ဒီးတၢ်မၤတၢ်မူထီၣ်ဂဲၤထီၣ်အတၢ်မၤလိသ့ၣ်တဖၣ် ဒ်သိးပမ့ၢ်က ပတၢ်သးခုကစီၣ်ဝဲၤကျိၤမၤဝဲဘၣ်နီၤ. ဒီးမ့ၢ်စ့ၢ်ကီးတၢ်ဟ့ၣ်မၤမုာ်မၤတီၢ်လၢတၢ်သးခုကစီၣ်အဂီၢ်, မ့ၢ်စ့ၢ်ကီးတၢ်ဆီၣ်ထွဲမၤစၢၤဆူတၢ်မၢလီၤသ့ၣ်တဖၣ်, တၢ်မၢဖိသ့ၣ်တဖၣ်အအိၣ်, ဒီးမ့ၢ်စ့ၢ်ကီးတၢ်ဂၢ်လီၤတၢ်ထုကဖၣ် တၢ်ဘါထုကဖၣ်သပှၢ်ပှၢ်လၢတၢ်သးခုကစီၣ်အတၢ်မၤအပူၤ, ဒ်သိးပမ့ၢ်က ပပၢ်ရွှေဃ့ကညး ဘါထုကဖၣ်သပှၢ်ပှၢ်တဘီ, တၢ်ထုကဖၣ် အဝဲစ့ၢ်ကီးမ့ၢ်တၢ်သးခုကစီၣ်လီၤ. ပဟ့ၣ်တၢ်မနုၤမးမ့ၢ်တန့ၢ်ဆိ မ့ၢ်ပသ့ၣ်နီၣ်ဘါထုကဖၣ်စ့ၢ်နီၤ, ပကထိၣ်ဟူးထိၣ်ဂဲၤထီၣ်ပသးဒ်န့ၣ်လီၤ. ဒီးမ့ၢ်စ့ၢ်ကီးတၢ်ဆီၣ်ထွဲမၤစၢၤ ပှၤအိၣ်လံာ်စီဆှံကၠိ, ပှၤလၢအကမၤကစၢ်ယွၤအတၢ်မၤသ့ၣ်တဖၣ်, ပှၤထီၣ်ဆီၣ်ထွဲမၤစၢၤဒီး အဝဲသ့ၣ်ထီၣ်ဝဲလီၤ. တနီၤဒီးအပိာ်ကၠးဒီးကၠးလီၤ, တနီၤဒီးအပိာ်တကၠးအိၣ်လီၤ. ဒ်လဲၣ်ဒ်လဲၣ်န့ၣ် ပမုၢ်လၢ်လၢအဝဲသ့ၣ်န့ၣ် ကမၤအဂ့ၤကတၢၢ်လီၤ. အဃိဒီးပဆီၣ်ထွဲမၤစၢၤဒ်န့ၣ်, န့ၣ်အသိးန့ၣ် ပဆီၣ်ထွဲမၤစၢၤ ပှၤမၤလိတၢ်ဖိလၢအိၣ်လၢတီၤကၠိ ခီလ့ၣ်ကၠိသ့ၣ်တဖၣ် တနီၤနီၤဖှီၣ်ယာ်လီၤ. ခဲအံၤလၢယဟံၣ်န့ၣ် ဟဲလၢကစၢၢ်ခိၣ်အိၣ်တဂၤဆံးအါတၢ်ကိၢ်ခါဟဲအိၣ်ဝဲ ဒီးအဝဲသ့ၣ်ကစ့လီၤကၠိလီၤ. ပကွၢ်ကွၢ်ဃုလီၤန့ၢ်အီၤသ့ၣ် အကၠိ sponsor ဖိတၢ်ဖိဒ်န့ၣ်မး, အဝဲန့ၣ်မ့ၢ်တၢ်သးခုကစီၣ်စ့ၢ်ကီးလီၤ. တလိၣ်ပာ်ဟးဃီတရါဖးယံာ်ကံအီၤနီၤ. တၢ်သ့ၣ်တဖၣ်ခဲလၢာ်န့ၣ် တနံၤညါအံၤန့ၣ် ပထံၣ်ဘၣ်လၢပှၤကညီဘျၢထံခဝ့ၡၢၣ် လၢအဝဲကျိၤဒၣ်ဝဲန့ၣ် ပမၤသကိးလီၤ. အိၣ်လၢပှၤကညီဘျၢထံခဝ့ၡၢၣ်အဖီလာ် မ့ၢ်ဖုသၣ်ပၠူၣ်ဖိလံၤသ့ၣ်တဖၣ် အနံၣ် 198 နံၣ်ဆူမဲာ်ညါန့ၣ် ပမၤပဝဲဒၣ်မနုၤညါလီၤ. ပကဘၣ်မၤဒ်လီၤ. ပဘၣ်ထိၣ်ဟူးထိၣ်ဂဲၤထီၣ်ပသး အါန့ၢ်အန့ၣ်ဒ်န့ၣ်လီၤ. န့ၣ်အဝဲမ့ၢ်တၢ်လၢယအဲၣ်ဒိးတဲလီၤ. ပကဘၣ်မၤသကိးလၢတၢ်သးတဖျၢၣ်ဃီလီၤ. ပကွၢ်က့ၤပှၤကညီဘျၢထံခဝ့ၡၢၣ် အိၣ်ဒီးဝဲၤကျိၤရၢနီၤ, တၢ်သးခုကစီၣ်ဝဲၤကျိၤအိၣ်, တၢ်သးခုကစီၣ်ဒီး mission ဝဲၤကျိၤအိၣ်, တၢ်ဒုးဒိၣ်ထီၣ်ခိၣ်နၢ်ဝဲၤကျိၤအိၣ်, သရၣ်သမါဝဲၤကျိၤအိၣ်, သးစၢ်ဝဲၤကျိၤ, ခရံာ်ဖိတၢ်မၤဂ့ၤမၤစၢၤဝဲၤကျိၤ, ခရံာ်ဖိတၢ်ကူၣ်ဘၣ်ကူၣ်သ့ ပိာ်မုၣ်ဝဲၤကျိၤ, ပိာ်ခွါဝဲၤကျိၤ, ယွၤဂ့ၢ်ပီညါဝဲၤကျိၤ, ဝံၤဒီးလံာ်လဲၢ်တၢ်ဆဲးတၢ်လၤဝဲၤကျိၤ, ကျိၣ်စ့တၢ်ပၢၤတၢ်စုလီၢ်ခီၣ်ခိၣ်ဝဲၤကျိၤ, ထုးထီၣ်ရၤလီၤလံာ်ဝဲၤကျိၤ, တၢ်ဘၣ်ထွဲတူၢ်လိာ်သးဝဲၤကျိၤ, ပဝဲၤကျိၤန့ၣ်အါကံလီၤ. ပအိၣ်စ့ၢ်ကီးဒီးပတၢ်ဖံးတၢ်မၤရၢတခါတခါ, ပကမံတ့ၢ်ရၢတခါတခါ, ဝဲၤကျိၤ ဝဲကျိခဲလၢာ်အတၢ်မၤဝဲအံၤန့ၣ် အခီၣ်တခါန့ၣ် မ့ၢ်ဒၣ်တၢ်သးခုကစီၣ်တၢ်မၤန့ၣ်လီၤ. ဒ်န့ၣ်အသိးန့ၣ် ဆူပကီၢ်သ့ၣ်တဖၣ်စ့ၢ်ကီးန့ၣ် ပအိၣ်ဒီးဝဲၤကျိၤလၢအိၣ်အီၤလီၤ. ဒီးဆူတၢ်အိၣ်ဖှိၣ်တဖုဘၣ်တဖုန့ၣ် ပအိၣ်စ့ၢ်ကီးဒီးတၢ်အိၣ်ဖှိၣ်သးစၢ်သးပှၢ်ဖိသၣ် ပိာ်မုၣ်ကရၢ ပိာ်ခွါကရၢ အိၣ်ဝံၤန့ၢ်တၢ်မၤလိ ပအိၣ်ဒီးတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်, တၢ်သ့ၣ်တဖၣ်န့ၣ် ပဘၣ်မၤသကိးအီၤ ဒ်မူဒါလၢအလီၤဘၣ်ပှၤစုာ်စုာ်, အဝဲန့ၣ်မ့ၢ်ဒၣ်တၢ်သးခုကစီၣ်အတၢ်မၤန့ၣ်လီၤ. အဃိဒီးအလီၢ်အိၣ်လၢပကထိၣ်ဟူးထိၣ်ဂဲၤထီၣ်သကိးပသး, မၤသကိးတၢ်ဒ်တၢ်သ့အိၣ်ဒီးပှၤ လၢတၢ်သးတဖျၢၣ်ဃီန့ၣ်လီၤ. မုၢ်ဆါကဲန့ၣ် ပမ့ၢ်တထိၣ်ဂဲၤပသး လၢပကမၤတၢ်သးခုကစီၣ်အတၢ်မၤ ဒ်ခရံာ်ဖိ, ဒ်ကစၢ်ခရံာ်အပျဲၢ်အဘီၣ်တဂၤအသိး, ပကမၤပသးဒၣ်ကူၣ်အီၤတကူၣ်, ခုၣ်အီၤတခုၣ်, လၢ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 ဒ်န့ၣ်လီၤန့ၣ်, အဝဲန့ၣ်န့ၣ် တၢ်သးခုကစီၣ်တၢ်မၤကလဲၤဆူညါတသ့ဘၣ်. အဃိဒီးအလီၢ်အိၣ်လၢ ပကထိၣ်ဟူးထိၣ်ဂဲၤထီၣ်ပသးဒီး ပကမၤသကိးဃူဃူဖိးဖိး ဒီးပကတဲဖျါတၢ်သးခုကစီၣ်, ခီဖျိလၢ ပတဲလၢပထးခိၣ်မ့ၢ်တဒူမ့ၢ်တသ့ဒီး ပတဲအီၤသ့လၢပအိၣ်မူပာ်ဖျါ တၢ်သးခုကစီၣ် ကသ့ဝဲဒ်လဲၣ် ပဘၣ်မၤဒ်လဲၣ်န့ၣ် အဝဲအလီၢ်အိၣ်လၢ ပကမၤသကိးဒ်တၢ်သ့အိၣ်ဒီးပှၤ, အဝဲန့ၣ် မ့ၢ်တၢ်လၢပကဆိကမိၣ်က့ၤ တနံၤညါအံၤလၢ တၢ်ထိၣ်ဟူးထိၣ်ဂဲၤထီၣ်ပသး ဒီးမၤသကိးတၢ်သးခုကစီၣ်တၢ်မၤ လၢတၢ်သးတဖျၢၣ်ဃီန့ၣ်လီၤ. အဃိန့ၣ်ဒီး မ်ပဝဲကိးဂၤဒဲး ပကထိၣ်ဟူးထိၣ်ဂဲၤထီၣ်ပသးလၢတၢ်သးခုကစီၣ်အဂီၢ် လၢတၢ်ကီတၢ်ခဲအပူၤဒၣ်လဲာ်, ပကထိၣ်ဟူးထိၣ်ဂဲၤထီၣ်ပသးလၢတၢ်သးခုကစီၣ်အဂီၢ်, ဒီးပာ်ပသးခူတလ့ၢ်, ပကထိၣ်ဟူးထိၣ်ဂဲၤထီၣ်ပသး သကိးပသး ဒီးမၤသကိးတၢ်သးခုကစီၣ်တၢ်မၤလၢတၢ်ဃူတၢ်ဖိးတက့ၢ်. ကစၢ်ယ့ၣ်ၡူးခရံာ်န့ၣ် အဝဲနာ်န့ၢ်ပှၤ အဃိဒီးအဝဲမၤလီၤတီၤပှၤ လၢပကမၤတၢ်သးခုကစီၣ်အဂီၢ်လီၤ. အဝဲနာ်န့ၢ်ပှၤအဃိဒီး အဝဲကိးပှၤ, အဝဲကိးပှၤ လၢတၢ်သးခုကစီၣ်အဂီၢ်, အဝဲကိးန့ၣ် ပနၢ်ဟူသးခဲပဟဲ, ပဟဲစ့ၢ်ကီးလၢ အခဲအံၤ online ရိတၢ်လိၤစ့ၢ်ကီး ပစူးလီၤပသးသ့လီၤနီၤ. ကစၢ်ခရံာ်အတၢ်ကိးန့ၣ် အကတၢၢ်တအိၣ်နီတဘျီဘၣ်. အတၢ်ကိးလၢပကလဲၤဆူဟီၣ်ခိၣ်အံၤစ့ၢ်ကီးန့ၣ် အကတၢၢ်တအိၣ်ဝဲဘၣ်. လဲၤလၢဟီၣ်ခိၣ်ဒီဘ့ၣ်ညါ စံၣ်တဲၤတဲလီၤတၢ်သးခုကစီၣ်, ယအိၣ်ဒီးသုကိးမုၢ်နံၤမုၢ်နၤဒီး တုၤအစိၤကတၢၢ်လီၤန့ၣ် အဝဲတဲတ့ၢ်ဝဲဒၣ်. အဃိန့ၣ် ယအဲၣ်ဒိးမၤကတၢၢ်က့ၤ ယတၢ်ကစီၣ်ဘၣ်နီၤ, လၢတၢ်အဒိတခါလၢယဖးဘၣ်အီၤ လၢလံာ်တဘ့ၣ်အပူၤန့ၣ်န့ၣ် တၢ်ကွဲးဖိဝဲန့ၣ်န့ၣ် မၤသးဒ်သိးဧါ မ့ၢ် legend ဖိလီၤဘၣ်နီၤ, တၢ်ဃဲၤမုၢ်နၤဖိပကတဲဒ်သိးန့ၣ်နီၤ. အဝဲတဲဒၣ် ကစၢ်ယ့ၣ်ၡူးခရံာ်မၤတၢ်လၢဟီၣ်ခိၣ်ချၢဝံၤတဘျီဃီဒီးန့ၣ် ကစၢ်ခရံာ်က့ၤထီၣ်ဆူမူခိၣ်လီၤ. ဒီးကစၢ်ခရံာ်န့ၣ် အဝဲက့ၤထီၣ်ဆူမူခိၣ်ဒၣ်လဲာ်န့ၣ် အဝဲဘၣ်ယိးထူၣ်စုညါအဖၢလီၤ. ယိးထူၣ်စုညါဒီးက့ၤထီၣ်ဝဲဒၣ်ဘၣ်နီၤ. ဒီးမူခိၣ်ကျိၤဒီးန့ၣ် ဟဲကဝီၤ ကစၢ်ယ့ၣ်ၡူးခရံာ်ဟဲက့ၤဘၣ်နီၤ. ဒီးဖဲန့ၣ်န့ၣ် မူခိၣ်ကျိၤတဂၤလၢမ့ၢ် Gabriel, Gabriel န့ၣ် အဝဲနာမည်ကြီးဘၣ်နီၤ, အဝဲတဲဝဲဒၣ် ကစၢ်ဧၢ, နလဲၤလီၤဆူဟီၣ်ခိၣ်ချၢန့ၣ် နဘၣ်တၢ်တူၢ် နဘၣ်တူၢ်တၢ်မနုၤညါလီၤသိးနီၤ. ဒီးကစၢ်ယ့ၣ်ၡူးခရံာ်တဲမ့ၢ် ဒီးမူခိၣ်ကျိၤတဲကဒီး ဒီးအဝဲသ့ၣ်န့ၣ် သ့ၣ်ညါဝဲဒၣ်လၢ နအဲၣ်အီၤထဲလဲၣ်, နမၤတ့ၢ်တၢ်လၢအဂီၢ်မနုၤလဲၣ် ကစီဒီဧါ. ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဆၢက့ၤဒၣ်, တသ့ၣ်ညါဝဲသ့ၣ်ခဲလၢာ်ဒံးဘၣ်, ကိးဂၤဒဲးန့ၣ်တသ့ၣ်ညါဒံးဧိၤ, ထဲဒၣ်အပျဲၢ်အဘီၣ်တနီၤလၢကီၢ်ပၤလးစဲးလီၤ. ထဲန့ၣ်ဒီး မူခိၣ်ကျိၤသံကွၢ်ဒီး, ဒ်သိးအဝဲသ့ၣ်ကိးဂၤဒဲးကသ့ၣ်ညါနၤန့ၣ်, ကသ့ၣ်ညါနၤ ကသ့ၣ်ညါစ့ၢ်ကီး လၢနအုၣ်က့ၤခီၣ်က့ၤအီၤ ကသ့ၣ်ညါနတၢ်အဲၣ်န့ၣ်, နမၤတ့ၢ်ဒ်လဲၣ်, နမၤတ့ၢ်ဒ်လဲၣ်. ဒီးကစၢ်ယ့ၣ်ၡူးခရံာ်တဲဒၣ်, ယတဲတီၢ်တဲာ်တ့ၢ် စီၤပ့းတရူး, စီၤယိၤဟၣ်, စီၤယၤကိာ်သ့ၣ်တဖၣ် လၢအဝဲသ့ၣ်ကပာ်ဝဲတၢ်ဟးစံၣ်တဲၤတဲလီၤယဂ့ၢ်ကျိၤဝဲဒ်တၢ်မၤတခါအသိးဘၣ်နီၤ, ကအုၣ်အသးလၢအခီပညီန့ၣ် အဝဲန့ၣ်မူဝဲယွၤအဘျုးအဖှိၣ်ဒိၣ်ဝဲယွၤအတၢ်အဲၣ်ယွၤအတၢ်အုၣ်က့ၤခီၣ်က့ၤသ့ၣ်တဖၣ်န့ၣ် အဝဲသ့ၣ်ကပာ်ဝဲဒ်တၢ်ဖံးတၢ်မၤတခါအသိးဒီး အဝဲသ့ၣ်န့ၣ် ကတဲဘၣ်ပှၤဂၤဘၣ်နီၤ, လၢအနၢ်ဟူဘၣ်သ့ၣ်တဖၣ် ဒီးပှၤလၢအနၢ်ဟူဒီးဆၣ်ဝဲန့ၣ် ကတူၢ်လိာ်ဒီး ကဆဲးတဲလီၤအသးတဆီတဆီ ဆူပှၤလၢအိၣ်လၢအယံၤကတၢၢ် အလဲၢ်ကတၢၢ်, တုၤလၢအခီပညီန့ၣ်ဘၣ် ပကတဲဒ်လဲၣ် ပှၤဟီၣ်ခိၣ်ဖိခဲလၢာ်ကသ့ၣ်ညါအထံၣ်န့ၣ် အဝဲသ့ၣ်ကမၤဝဲ, ယတဲတီၢ်တ့ၢ်အီၤသ့ၣ်ဒီး အဝဲသ့ၣ်ကဆဲးမၤဝဲ. ဒီးဖဲန့ၣ်န့ၣ် မူခိၣ်ကျိၤတဲအီၤကဒီး အဝဲသ့ၣ် ပကတဲလၢမူခိၣ်ကျၢၢ်န့ၣ် သ့ၣ်ညါဝဲဒၣ် တၢ်လၢပှၤကညီန့ၣ် ပကတဲလၢ အသးဒ့ဒီသ့နီၤ, ပှၤကညီလၢန့ၣ် မၤသးဖီၣ်ဆံဖီၣ်ဆဲးသ့ဘၣ်, ပှၤတဲလူစ့ၣ်မြောက်စ့ၣ်, အဃိသတးန့ၣ်န့ၣ် အဝဲတဲမ့ၢ်မးဧၢ, နကတဲတ့ၢ်စီၤပ့းတရူး စီၤယၤကိာ် စီၤယိၤဟၣ်တရၢန့ၣ်, ဒီးပှၤတရၢန့ၣ် မ့ၢ်လီၤဘှံးလီၤတီၤဒီးပှၤအဂၤတရၢနာ်က့န့ၣ် မ့ၢ်သူၣ်ပ့ၤနီၣ်သးပ့ၤနီၣ်အသးဘၣ်နီၤ. ဒီးလီၤဆီဒၣ် 21st century ပှၤခရံာ်ဖိတရၢ, ပှၤလၢအိၣ်မူလၢ 21st century ဆၢန့ၣ်န့ၣ် ညီနီၤ, ဒ်သိးခဲပအိၣ်ဘူးမးညီညီလီၤဘၣ်, တၢ်လ့ပစီတၢ်မုၢ်လၢအိၣ်အါကံလီၤဘၣ်နီၤ. အဃိန့ၣ် ပှၤမ့ၢ်သးပ့ၤနီၣ်တဖၣ်တတဲနဂ့ၢ်နကျိၤလၢအိၣ်နီၤ, ပှၤတမၤတၢ်သးခုကစီၣ်လၢအဘၣ်ဖုၣ်န့ၣ် နတကျဲၤထီၣ်တၢ်တမံၤမံၤဧါ, အဝဲသ့ၣ်သံကွၢ်ကစၢ်ယ့ၣ်ၡူးခရံာ်န့ၣ်နီၤ. တဘျီဒီး ကစၢ်ယ့ၣ်ၡူးတဲ ယတကျဲၤတၢ်နီတမံၤဧိၤ, အိၣ်အိၣ်ဒီးမူခိၣ်ကျၢၢ်လၢကမၢကမၣ်နီၤ. ဘၣ်ဆၣ်ကစၢ်ခရံာ်တဲဒၣ် ယပာ်ဂံၢ်ပာ်ဘါအဝဲသ့ၣ်, ယနာ်လၢအဝဲသ့ၣ်, အဝဲသ့ၣ်န့ၣ် ကမၤဝဲဒၣ်, ကမၤဝဲ တၢ်သးခုကစီၣ်လၢယဟ့ၣ်တ့ၢ်န့ၣ် အဝဲသ့ၣ်ကတဲဝဲတဆီဆီဒီး ကမၤဝဲလီၤ. အဃိဒီး ယနာ်န့ၢ်အဝဲသ့ၣ်လၢလၢပှဲၤပှဲၤလီၤ. I'm absolutely counting on them. ယနာ်န့ၢ်အဝဲသ့ၣ်လၢလၢပှဲၤပှဲၤလီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ကစၢ်ခရံာ်လၢအဟဲလီၤဒီးအုၣ်က့ၤခီၣ်က့ၤပှၤ, ဟ့ၣ်ပှၤတၢ်မူထံဧိၤ, ဒီးလီၣ်ဖျါထီၣ်ယွၤအတၢ်အဲၣ်လၢပှၤဟီၣ်ခိၣ်ဖိကိးဂၤဒဲးအဖီခိၣ်တဂၤအံၤန့ၣ်, နာ်န့ၢ်အပျဲၢ်အဘီၣ်သ့ၣ်တဖၣ်လၢ ကအုၣ်အသး, ဂၤဆီဂၤဆီ, တုၤလၢပစိၤဆၢကတီၢ်ခဲအံၤအဃိန့ၣ်န့ၣ်, မ်ပကမ့ၢ်ကစၢ်ခရံာ်အပျဲၢ်အဘီၣ်တဂၤစုာ်စုာ်, လၢအထိၣ်ဂဲၤထီၣ်က့ၤပသး လၢတၢ်သးခုကစီၣ်အဂီၢ်, ဒ်တၢ်သ့တၢ်လၢ်အိၣ်ဒီးပှၤ, လၢတၢ်ကီတၢ်ခဲအပူၤ ဒၣ်လဲာ်န့ၣ် ပကမၤအီၤ, ဒီးပကမၤစ့ၢ်ကီးအီၤလၢတၢ်သူၣ်ခုတလ့ၢ်သးခုတလ့ၢ်, ဒီးပကမၤစ့ၢ်ကီးအီၤလၢတၢ်သူၣ်တဖျၢၣ်ဃီ သးတဖျၢၣ်ဃီန့ၣ်တက့ၢ်. မ်ဖုသၣ်ဖၠူၣ်အသးခံစး လီၤလၢပှၤကိးဂၤဒဲးအလိၤ, ဒီးပကထိၣ်ဟူးထိၣ်ဂဲၤထီၣ်က့ၤပသးဒီးပကမၤသကိးလၢတၢ်သးခုကစီၣ်အဂီၢ်ဒိၣ်န့ၢ်အါန့ၢ်အလီၢ်တက့ၢ်. ယဆိကမိၣ်ဝဲ, ယဆိကမိၣ်လၢတနံၤညါအံၤကဘါယွၤန့ၣ် ယသရၣ်အဝဲကဟဲဘါထုကဖၣ်ဒီး ပကဆီၣ်ထွဲလၢတၢ်သးဝံၣ်အီၤ, လၢခံအဝဲအိၣ်တမုာ်, အိၣ်တမုာ်အဃိန့ၣ် ယစံးဘျုးက့ၤပှၤလၢအမၤသကိးတၢ်ဒီး တနံၤညါအံၤမိၢ်သူၣ်စၢ်မၤပှဲၤစ့ၢ်ကီးဘၣ်နီၤ, ဒီးတၢ်ဆီၣ်ထွဲတၢ်သးဝံၣ်ဒုတအိၣ်, ဘၣ်ဆၣ်သနာ်က့န့ၣ် ပကဆီၣ်ထွဲလၢလက်တွေ့တခါအီၤ, ယအဲၣ်ဒိးတဲဒ်န့ၣ်လီၤ. ယဆှၢတၢ်ဘါဒီးယဟ့ၣ်ဂံၢ်ဘါဒီးယဟ့ၣ်တၢ်ကစီၣ်လီၤ. တၢ်မ့ၢ်ထီၣ်ဘၣ်ပသးဒီးပမ့ၢ်ထိၣ်ဟူးထိၣ်ဂဲၤန့ၣ်, ဘၣ်မနုၤအဃိလဲၣ်န့ၣ် personally န့ၣ်န့ၣ် လံာ်ဒၢဟဲဆူယအိၣ်အဖျၢၣ် 20 အီၤ, ယဲယကထိၣ်ဟူးထိၣ်ဂဲၤသးတဖျၢၣ်, တဖျၢၣ်, ဒီးအဝဲအိၣ်ဒီး 19 ဖျၢၣ်န့ၣ် ပှၤလၢဖဲအံၤအကျါလီၤ, တၢ်မ့ၢ်ထိၣ်ဟူးထိၣ်ဂဲၤဒီးသုသးဒီး သုဟဲဟံးန့ၢ်လၢယအိၣ်သ့လီၤလီၤနီၤ. ပဟ့ၣ်ဒုးမ့ၢ်ကတဘျီဝံၤနီၤ, တၢ်လၢတၢ်အီၣ်န့ၣ် ပအီၣ်တဘျီဝံၤတဘျီ, တဘျီဝံၤတဘျီလီၤ. နီၢ်ခိန့ၣ် နီၢ်သးစၢ်မီၤန့ၣ် အီၣ်စၢ်တဘျီဝံၤတဘျီန့ၣ် သုကဘၣ်ဆိၣ်ဂ့ၤဆိၣ်ဝါလီၤလီၤနီၤ. အဃိန့ၣ် အဝဲဒုး ယတဃ့ဘၣ်ယခွဲးလၢပာ်ကၠိခိၣ်ဒဲးတၢ်ဒဲးအီၤ ဘၣ်ဆၣ်သနာ်က့ဒီး လံာ်ဒၢဝဲဟဲဆူယအိၣ်အဃိန့ၣ်န့ၣ် အဝဲန့ၣ် ယအဲၣ်ဒိးလၢပကမၤသကိးတၢ်ဝဲ ပကဟးဟ့ၣ်ပှၤတဂၤတဂၤဒီး ပဘၣ်ကွၢ်ပှၤမ့ၢ်ပှၤနါဒံးအီၤ. အဃိသတးန့ၣ် ဒ်န့ၣ်အီၤန့ၣ် ယဲယတသ့ဝါသနာအီၤ. အါတက့ၢ်န့ၣ် ပှၤသးမံဆူၣ်န့ၣ် ပသးဆူၣ်လီၤ. ပှၤသးမံတဆူၣ်ဒီး ပထိၣ်ဟူးထိၣ်ဂဲၤလီၤပသးဒီးပကစၢ် ဒ်န့ၣ်မ့ၢ်နီၤ. အဃိန့ၣ် လၢတၢ်ဆီၣ်ထွဲတၢ်ကစီၣ်န့ၣ် တနံၤညါအံၤမ့ၢ်တုၤလၢတၢ်သူၣ်ဝံၣ်သးဆၢဘၣ်ဆၣ်သနာ်က့ဒီး ကမ့ၢ်ဝဲဒၣ်လံာ်ဒၢဖိ ယဲဒုးကဟံးန့ၢ်တဖျၢၣ်ဒီး ကမ့ၢ် 19 ဖျၢၣ်ဘၣ်နီၤ. ပှၤလၢသးဆူၣ် ဒီးထိၣ်ဟူးထိၣ်ဂဲၤထီၣ်အသးန့ၣ် ထဲလဲၣ်ဂ့ၤထဲလဲၣ်ဂ့ၤသ့လီၤ. မ့ၢ်ထိၣ်ဟူးထိၣ်ဂဲၤတကထိလၢသ့အီၤလီၤ, မ့ၢ်ထိၣ်ဟူးထိၣ်ဂဲၤတကလီၢ်လၢသ့အီၤလီၤ, အကလီၢ် 10 လၢသ့အီၤလီၤ. ဒ်တၢ်ထိၣ်ဟူးထိၣ်ဂဲၤဒ်ပနၢ်ဟူအသိးနီၤ. အဝဲမ့ၢ်ယၤတၢ်လၢယအဲၣ်ဒိးတဲဖျါထီၣ်စ့ၢ်ကီးလီၤ. စံးဘျုးဘၣ်သုကိးဂၤဒဲးဒိၣ်မး, ယွၤအတၢ်ဆိၣ်ဂ့ၤဆိၣ်ဝါအါကဘၣ်လၢသုကိးဂၤဒဲး, မ့ၢ်ယၤတၢ်ဆၢဂ့ၤဆၢဝါဒီးတၢ်စံးဘျုးက့ၤန့ၣ်လီၤ. တၢ်ဘျုးဒိၣ်မး. စီလၢနမၤ, ကကျဲးစၢးမၤယဲသပှၢ်, ကဆှၢက့ၤဝဲဒၣ် တၢ်သဘျ့